Hello, hello, hello ဂ့ၤ, ဂီၤတစဲးဖိနီၤ, ဆိတစဲးဖိအဂီၤဘၣ်မုၢ်ဟါလီၤလံ. Hello, hello. တနံၤညါယါကဲယဆိယမီတၢ်မၤလိဘၣ်ယၤ, တနံၤညါကလဲၤဒီနံၤအီၤ. ကနၣ်ဆိသးဝံၣ်ဖျၢၣ်နီၤ ဒီပုၢ်ဝဲၢ်သ့ၣ်နီၤ. ဟါလၢဂ့ၤ, ဟါလၢဂ့ၤ. Thank you, thank you. New hair color, new life, new year, okay? Hello, hello, ကၠီဒိ, hello. လီၤဘဲမံၤလီၤ. အိၣ်ခိး အိၣ်ခိး ကစံးဆၢသု, တၢ်အိၣ်သးမၤအသးဒ်လဲၣ်နီၤ. အဃိန့ၣ် ပကတဲဖျါထီၣ်တၢ်အိၣ်သးနီၤ တနံၤညါအံၤ. Hello, hello, ဆၢထီၣ်ဝဲဒံမိၢ်, အိၣ်ဆူၣ်အိၣ်ချ့. ပကတဲတၢ်အိၣ်သးတစဲးဖိလၢထံလီၢ်ကီၢ်ပူၤနီၤ, လၢပပှၤကလုာ်ဒီတကလုာ်အဂီၢ်နီၤ. I miss you too. I miss you too. ကိးခွါထီၣ်ညီတစဲးဖိနီၤ, ဘျီပကအီၣ်လၢပအဲပၢသၣ်ဖျၢၣ်ဒ်နကွၢ်န့ၣ် အီၣ်အဲပၢသၣ်ဖျၢၣ်အံၤ, ပတနံၤလၢၤဘၣ် ပကအိၣ်မူဂ့ၤထီၣ်လီၤ. Hurry up. အိၣ်ခိးသၢ အိၣ်ခိးသၢ. တနံၤညါအံၤန့ၣ် ယကတဲတၢ်ဆံးဆံးဖိလီၤ, တဲအဒိၣ်ဘၣ် ယအိၣ်မူဂ့ၤထီၣ်ဒီးလံ. Oh, thank you, thank you. အီၣ်အဲပၢသၣ်သ့ၣ်နကွၢ်, စုဂီၤလဲၤတခါနံၤဝဲန့ၣ် စုကၠီဝဲန့ၣ်. ထိၣ်လၢဆ့ကၤလီၤ, ဂဲၤဆၢထၢၣ်တမုာ်ဘၣ် ထိၣ်လၢဆ့ကၤလီၤ. ကွၢ်ယခုတဘၣ်လီၤ ယၤတဂၤအံၤ. ဒီပုၢ်ဝဲၢ်သ့ၣ်နီၤ, စကဲမူကမၤဘၣ်ထီၣ်ခိၣ်သၣ်ဃုစဲး. နာမည်ခေါ်ပေးပါဦး။ အော် နာမည်လား။ နာမည်ခေါ်ပေးပါ။ နာမည်ခေါ်ပေးပါဦး။ အေး ယၤနီၢ်တၢ်မ့ၢ်တၢ်တီလံနီၤ, နီၢ်တၢ်မ့ၢ်တၢ်တီနီၤ, နီၢ်တၢ်မ့ၢ်တၢ်တီ ခေါ်ပေးမယ်ဆိုရင် ခေါ်ပေးရမှာပေါ့။ အိ ယတခါန့ၣ် ယအီၣ်ယပၢတၢ်တခါန့ၣ်ကၠီ နမၤသးကဲကဲသ့ၣ် ကွၢ်နၤဆါမဲာ်အိၣ်လီၤ. ယကတဲသုနီၤ, နတၢ်အိၣ်မူန့ၣ် နမၤသးန့ၣ်မ့ၢ် ပှၤကညီလၢအကွၢ်နၤမ့ၢ်မုာ်န့ၣ် ဖဲနကမၤသးကွၢ်နၤမုာ်လီၤ. ပှၤကညီလၢအကွၢ်နၤမ့ၢ်တမုာ်ဘၣ်န့ၣ် နမၤတမံၤမံၤကွၢ်နၤတမုာ်ဘၣ်. အဃိန့ၣ် ဒီပုၢ်ဝဲၢ်သ့ၣ်နီၤ, ကွၢ်လီၤလၢ Sky မူ, ပှၤကွၢ်ယၤဒ့, ပှၤကွၢ်ယၤတမုာ်ဘၣ်ဒ်န့ၣ်ဒုး ယတပျ့ၢ်န့ၢ်အဂီၢ်ဘၣ်မး. အဃိန့ၣ် နမၤမတၤဒ်လဲၣ် သ့ၣ်ကမရၤမးကွၢ်နၤတမုာ်ဘၣ် ကွၢ်နၤမ့ၢ်တမုာ်ဘၣ်န့ၣ်, ဖဲမုၢ်ကၠိအိၣ်ဒီတနံၤအီၤတကိးယၤဒီး Thank you, thank you. ပကတဲဘၣ်ဃးဒီးတၢ်ဆီၣ်ထွဲမၤစၢၤမ့ၢ်ဝံၤလီၤဒ်န့ၣ် ပကတဲဘၣ်ဃးတၢ်ကစီၣ်ဘၣ်ဃးဒီးတၢ်ပဲာ်ထံနီၤဖးလၢထံလီၢ်ကီၢ်ပူၤတစဲးဖိနီၤ, လၢပှၤဒီကလုာ်အကျါ ခဲလၢာ်ကၠီဘျီညါ တမ့ၢ်ထဲလၢ KTLA ဘၣ်နီၤ. အဃိန့ၣ် ထါညါဟီ ပဟဲဆိ ပဟဲဆိဘျီန့ၣ် ဘၣ်မံဆိ, ပမ့ၢ်တမံမ့ၢ်တဘျဲန့ၣ် အဝဲဒၣ်ပတၢ်အိၣ်ဆူၣ်အိၣ်ချ့တဂ့ၤဘၣ်. ပတဲတၢ်ကစီၣ်မ့ၢ်နီၤကၢ်လီၤ ပတဲဒၣ်စ့ၢ်ထီၣ်ဘၣ်ဒီး ပဆိက့ ဟံးနံၣ်ခီ နီၢ်စီဆှံ နီၢ်စီဆှံနီၤ, တၢ်နီၢ်တဲတၢ်မ့ၢ်တၢ်တီနီၤ, ဘၣ်ဃးလၢတၢ်ကစီၣ်တကပၤန့ၣ် မံၤလၢနီၢ်တဲတၢ်မ့ၢ်တၢ်တီ, ဘၣ်ဃးလၢတၢ်အိၣ်မူန့ၣ် နီၢ်စီဆှံနီၤ. အအံၤပတဲလိာ်သးယဲၢ်နာ်က့ ပှၤကညီလၢကွၢ်မ့ၢ်တမုာ်ဘၣ်န့ၣ် လၢဒိၣ်ဒၣ်ပိာ်မုၣ်န့ၣ် ကွၢ်နီၢ်စီဆှံ ပှၤကွၢ်နၤတမုာ်ဘၣ်. ပှၤကွၢ်နၤမ့ၢ်မုာ်န့ၣ် အမ့ၢ်လီၤဘၣ်နတူၢ်လိာ်နၤလီၤ. အဃိသတးန့ၣ် တၢ်ခဲလၢာ်န့ၣ်မ့ၢ် မူတံၤလၢနကစၢ်လီၤ. နကိးဒၣ်သးနီၢ်စီဆှံ နတစီဆှံဘၣ်သ့ၣ်တဖၣ်နီတမံၤဘၣ်. အလိၣ်လၢပှၤကညီလၢအကွၢ်နၤမုာ်တမုာ်အဖီခိၣ် အဃိန့ၣ် ယမံလီၤ ယမံလီၤ ယမံလီၤနီၤ. ပှၤအီၣ်ပသီၣ်တုၤအဲၣ်ပၢတၢ်ဖျၢၣ်မၤပျဲးမးယတၢ်ဃံတၢ်လၤ တဟါညါအံၤ ယ live ဆိတစဲးမး, ယ live ဆိဝဲတနံၤညါအံၤ ဘၣ်မနုၤအဃိသတးလဲၣ် ယတၢ်အိၣ်ဆူၣ်အိၣ်ချ့တဂ့ၤဘၣ်တနံၤညါအံၤ, ယဘၣ် live လၢမဟါလံ ယဆိက့ ယတၢ်အိၣ်ဆူၣ်အိၣ်ချ့တဂ့ၤဘၣ်, ဆိက့ဆူၣ်တပှၢ်ယၤတဂၤဘၣ်လၢသ့ၣ်ညါဘၣ်, ဆိက့တဲတၢ်ကစီၣ်ဆိက့ဟီဧါ, မ့ၢ်အဝဲဒဲးဘးဆိက့ဟီဧါ ဒုးပတသ့ၣ်ညါဘၣ်နီၤ. အဝဲတဲတၢ်ကစီၣ်တဘျီဆိက့တဘျီ ဒုးကဘၣ်မ့ၢ်တဲတၢ်ကစီၣ်တဘျီဒဲးဘးတဘျီဧါသ့ၣ်ညါဘၣ်နီၤ. အဃိန့ၣ် တဟါညါအံၤန့ၣ် ပကတဲဘၣ်ဃးဒီးတၢ်ဆီၣ်ထွဲမၤစၢၤတစဲးနီၤ ထံဖိကီၢ်ဖိကမျၢၢ်ကိးဂၤဒဲးနီၤ, ပှၤကညီလၢအကွၢ်သ့ၣ်တဖၣ်န့ၣ်အဂီၢ်မးနီၤ, ပှၤကညီလၢအကွၢ် လၢတဲလိာ်သးလၢအဝဲ အဲၣ်အပှၤကလုာ် အဲၣ်အပှၤကလုာ် အဲၣ်ပှၤကညီလၢဆၢထၢၣ်လၢတၢ်မ့ၢ်တၢ်တီ, အဲၣ်အပှၤကညီလၢအဝဲဒၣ် အဒုးပယီၤသုးမီၤစိရိၤ, ပှၤ လီၤနံၤပသီၣ်ထံလီၤယၤ, ကျန်းမာရေးကို ဂရုစိုက်ပါ မမ, ဂရုစိုက်မှာပေါ့, ကျမ ကျန်းမာရေး ကျမ ကျန်းမာရေး မကောင်းဘူးဆိုရင် ကျမ ဘယ်လို freedom ရနိုင်မလဲနော်, ကရင်ပြည်နယ် ဘယ်လို ရနိုင်မလဲနော်, ပှၤတဂၤအံၤ ဖၢကွဲးပယီၤဖးန့ၣ်နီၤ, အဝဲဒၣ် အဃိန့ၣ်နီၤ ပဘၣ်သးတဲဘၣ်သး ပှၤကညီလၢကွၢ်မး ပှၤကညီလၢအကွၢ်သ့ၣ်တဖၣ်န့ၣ် ပကတဲပၠးအဝဲသ့ၣ်တၢ်ဂ့ၢ်တၢ်ကျိၤတစဲးတမှိလၢထံလီၢ်ကီၢ်ပူၤ ပှၤကညီလၢလိၣ်ဘၣ်တၢ်ဆီၣ်ထွဲမၤစၢၤန့ၣ်နီၤ. တမ့ၢ်ထဲလၢယတဲလၢ KTLA တၢ်လိၣ်ဘၣ်တၢ်ဆီၣ်ထွဲမၤစၢၤနီၤ, ယတဲလၢ KNLA KNDO အဝဲဒၣ် ဖဲလဲၣ်ခံခံလဲၣ်ခဲလၢာ်ကၠီပျီလီၤနီၤ. နခိၣ်သူန့ၣ် မၤဒ်န့ၣ်တဂ့ၤ ကဟးဂီၤန့ၣ် နတဲတဂ့ၤ ကၠီ ယခိၣ်သၣ်ဃံဆူၣ်အံၤန့ၣ် အယီၢ်အိၣ်ကဲမးမးလီၤနီၤ. မ့ၢ်တဘီဘၣ်ဂီၤဂီၤဘၣ်န့ၣ် သူသူဘၣ်န့ၣ် အဝဲဒၣ်လီၤ အဝဲအဘၣ်ဆီတလဲသးလီၤ ဘၣ်မနုၤဃိသးလဲၣ် အဝဲဒၣ်ပကဲပှၤကညီလၢ တၢ်လၢပှၤကညီန့ၣ် ဘၣ်အိၣ်မူ တနံၤဒၣ်တနံၤန့ၣ် ကဘၣ်လီၤဆီ နမ့ၢ်လီၤ နမ့ၢ်ပျံၤ နကသံန့ၣ် နဘၣ်လိၣ်မၤတၢ်ပၢၢ်ဆၢဘၣ်, နမ့ၢ်ပျံၤ တၢ်ဟးဂီၤန့ၣ် နဘၣ်လိၣ်ဆဲးဃံဆဲးလၤသးဘၣ်. အဃိန့ၣ် ကွၢ်ပှၤကညီတနီၤ လဲၤမၤနၢ်ဒ့ခံနၢ်ဒ့ခံအုၣ်ထီၣ်အိၣ်, လဲၤမၤခံကိၢ်ခံကိၢ်အုၣ်ထီၣ်အိၣ်, အဃိန့ၣ် နတၢ် နမ့ၢ်ပျံၤတၢ်ဟီဒုန့ၣ် တၢ်ဃံတၢ်လၤန့ၢ်ဘၣ်ဘၣ်, အဃိသတးနဘၣ်ပျံၤတၢ်နီတမံၤဘၣ်. အဃိန့ၣ် အဝဲဒၣ်ပှၤကညီလၢအကွၢ်တဲလၢ အပှၤကလုာ်လၢဆၢထၢၣ်လၢ တဘျီတခီၣ်န့ၣ် ပှၤကညီတနီၤနီၤန့ၣ်မ့ၢ်နီၤ အတအဲၣ်ဒိးအၢၣ်လီၤအတၢ်ကမၣ်ဘၣ်. ပှၤကညီတနီၤန့ၣ် ဘၣ်သးအၢၣ်လီၤတၢ်ကမၣ်လၢအသးဟ့ KTLA ဘၣ်နီၤ. အဝဲဒၣ်ပှၤကညီတနီၤဒီး အဲၣ်ဒိးအၢၣ်လီၤတၢ်ကမၣ်လၢအသးဟ့ KTLA ဘၣ် လၢအဝဲကွၢ် KTLA တမုာ်ဘၣ်နာ်က့ ပကတဲလဲၣ် အတအဲၣ်ဒိးအၢၣ်လီၤဝဲဒၣ်အတၢ်ကမၣ်ဘၣ်မး. ဝဲဒၣ်ပှၤဒုး ပမ့ၢ်တဲလၢ သးဟ့ PC တသးဟ့ဘၣ်, သးဟ့ KTLA တသးဟ့ဘၣ်, သးဟ့ KNLA တသးဟ့ဘၣ်, သးဟ့ KNU, KNU တနီၤ ကဲသိးဒီးကွဲၤထူဝ့ ကၠီၤအဲၣ်နၤ ကၠီၤဖိလ့ တၢ်ကၠီၤတီနံတဒူၣ်န့ၣ် တၢ်တမ့ၢ်ပှၤဂ့ၤပှၤဝါဧါနီၤ. တမ့ၢ်ပှၤဂ့ၤဒ် မ့ၢ်တဲနသးဟ့ KNU, KNU တၢ်ကရၢကရိ နဘၣ်လဲၤသးဟ့အီၤလီၤတအိၣ်ဘၣ်. နဘၣ်သးဟ့လၢခိၣ်နၢ်လၢပၢဆှၢတၢ်စှၤဒံစှၤဂၤလၢ အဝဲတပၢဆှၢတၢ်လၢအတၢ်စံးတၢ်ကတိၤအဖီခိၣ်ဘၣ်တဒူၣ်န့ၣ်လီၤ. လၢမၤတဲတမျိုးမၤတမျိုးတဒူၣ်န့ၣ် အဃိန့ၣ် ပှၤကညီလၢတဲလိာ်သးလၢအတသးဟ့တၢ်ကရၢကရိဘၣ်, ပှၤကညီလၢခးပယီၤန့ၣ် အဝဲဒၣ်ပဆီၣ်ထွဲမၤစၢၤခဲလၢာ်လီၤ. ပှၤသ့ၣ်တဖၣ်န့ၣ်အဂီၢ်နီၤ. ခဲခဲအံၤန့ၣ် ပှၤ KNLA နီၤ, အဝဲဒၣ်ပှၤ KNLA လၢသုးက့ဃုတကပၤ, သုးက့ယဲၢ်တကပၤ, သုးက့သၢ, သုးက့ခံ, လိၣ်ဘၣ်စ့ၢ်ကီးတၢ်ဆီၣ်ထွဲမၤစၢၤလၢတၢ်အီၣ်တၢ်အီ, တၢ်အီၣ်တၢ်အီ လိၣ်ဘၣ်စ့ၢ်ကီး drone ဘၣ်မနုၤအဃိသတးလၢခဲခဲအံၤန့ၣ် ပယီၤသ့ၣ်တဖၣ်န့ၣ် သ့ၣ်ညါလီၤအသးလၢ အဝဲသ့ၣ်န့ၣ် အပှၤတအိၣ်အါအါလၢၤဘၣ်, အပှၤတအိၣ်အါအါလၢၤဘၣ်အဃိသတးန့ၣ် ဟးထၢဆူၣ်ထၢကၠီၤက့ၤသုး, ဒီးအပှၤကဲသုးဖိ အပှၤကဲသုးဖိသ့ၣ်တဖၣ်နာ်က့န့ၣ် စံၣ်မှံဟးဖျိးဒီဒူၣ်ဟဲက့ၤဝံၤလ့ဝံၤအါတလၢ, အဃိသတးန့ၣ် ခဲခဲန့ၣ် ဟးထၢဆူၣ်ထၢကၠီၤက့ၤသုး ဒီးဒ်သိးဒီးအကမၤနၢၤက့ၤကလုာ်ဒူၣ်ဖီၣ်စုကဝဲၤသ့ၣ်တဖၣ်အဂီၢ်န့ၣ်နီၤ, ပယီၤသ့ၣ်တဖၣ်န့ၣ် သူဝဲဒၣ်လၢ drone, သူလၢကဘီယူၤ, သူလၢ တၢ်စုကဝဲၤလၢအဒိၣ်အထီနီၤ, ဘၣ်ဒီးဟးကွံာ်လီၤဒၣ်ဟ ကလဲၣ် ကသံၣ်ကသီလၢပှၤနၢဝဲနၢ်ဒံခံ သွံၣ်ဝဲမဲာ်သၣ်ချံကိၢ်အူသ့ၣ်တဖၣ်န့ၣ်, အဃိသတးန့ၣ်နီၤ, ပမ့ၢ်အဲၣ်ဒိးလၢပပှၤကလုာ်လဲၤထီၣ်လဲၤထီ ပအဲၣ်ဒိးလၢပပှၤကလုာ်မၤနၢၤတၢ်န့ၣ်နီၤ, ခဲခဲအံၤန့ၣ် ယတူၢ်လိာ်ဝဲဒၣ်တၢ်ဆီၣ်ထွဲမၤစၢၤလၢအဝဲဒၣ်သုးက့ဃုတကပၤလၢ KNLA တနီၤနီၤ, လၢ KNLA တနီၤ, အဝဲဒၣ်လၢသုးခိၣ်ဒးဘီစ့ၢ်ကီးခဲခဲန့ၣ် လဲၤခါတီၤန့ၣ် ဘၣ်တၢ်ဟဲတုၤလီၤ ကဘီယူၤဟဲ ဝဲဟဲကွံာ်လီၤကျိဖးဒိၣ်ကိးနံၤဒဲးလံ. အဃိသတးန့ၣ် လၢတၢ်ဂ့ၢ်တခါန့ၣ်အဖီခိၣ်န့ၣ် အဝဲသ့ၣ်စ့ၢ်ကီးလိၣ်ဘၣ် NUG ဆီၣ်ထွဲမ့ၢ်ဂ့ၤနီၤ, ကမျၢၢ်ဆီၣ်ထွဲမ့ၢ်ဂ့ၤ အတလၢပှဲၤဘၣ်, အတလၢပှဲၤဘၣ်အဃိသတးန့ၣ်နီၤ, အဃိ တလၢပှဲၤဒံးဘၣ်, တလၢပှဲၤဘၣ်အဃိသတးန့ၣ်နီၤ, ကဲသိးသုးခိၣ်ဒးဘီသ့ၣ်န့ၣ် လိၣ်ဘၣ်ဒံးဝဲဒၣ်ဟုဂဲၤလၢပှၤကတ့ကျိချံကျိဝၣ်ကတ့ဘိသ့ၣ်တဖၣ်န့ၣ် သၢဖျၢၣ်, တဖျၢၣ်န့ၣ်အပှ့ၤတဒိၣ်ဘၣ်နီၤ, တဖျၢၣ်န့ၣ် ကအိၣ်တမၢဘျဲၣ်ခံမၢလီၤ ယဲန့ၣ်အဃိန့ၣ် ပှၤကညီလၢအတဲလီၤသးလၢ ယအဲၣ်ယပှၤကလုာ်, ဒီးပှၤကလုာ်လၢအဝဲခိၣ်နၢ်လၢ ထီဒါပယီၤသုးမီၤစိရိၤဒူဒူ ဘျၢဘျၢန့ၣ် ပကဆီၣ်ထွဲမၤစၢၤအီၤကိးကလုာ်ဒဲးလီၤ. ပတသးဟ့တၢ်ကရၢကရိနီတကလုာ်ဘၣ်သ့ၣ်တဖၣ်န့ၣ်နီၤ, ဝဲန့ၣ် စကဲမူဟဲတဲပၠးဘၣ်သု တၢ်လၢအဝဲနသုပှၤကလုာ်လိၣ်ဘၣ်သ့ၣ်တဖၣ်န့ၣ်နီၤ. အဃိန့ၣ် သုတဲကွၢ်လီၤသုသးဖဲလၢ ကရူၢ်ပူၤတဂ့ၤ, သုတဲကွၢ်လီၤသုသးဖဲလၢ အဝဲဒၣ် လါခိၣ်တဂ့ၤနီၤ, သုမ့ၢ်ဘၣ်သးသးဟ့ KTLA သုတဲမ့ၢ်တဘူၣ်ဘၣ်ခီဒုန့ၣ် ခဲခဲအံၤန့ၣ် တမ့ၢ် KTLA ဘၣ်, လၢ KNLA တကပၤလိၣ်ဘၣ်စ့ၢ်ကီးသုတၢ်ဆီၣ်ထွဲမၤစၢၤနီၤ, လၢတၢ်အီၣ်တၢ်အီ ခဲခဲအံၤန့ၣ် လၢပိာ်ကၠီၤသဲၣ်အိၣ်တကပၤနာ်က့န့ၣ် အဝဲသ့ၣ်လိၣ်ဘၣ်ဝဲဝဲစ့ၢ်ကီး အဝဲဒၣ်ဟု တၢ်အီၣ်တၢ်အီတၢ်ဆီၣ်ထွဲမၤစၢၤဒီးကမျၢၢ်သ့ၣ်တဖၣ်လၢအိၣ်လၢ တၢ်လီၢ်ဟီၣ်ကဝီၤလၢပိာ်ကၠီၤသဲၣ်သ့ၣ်လဲၤဒုးတၢ်မ့ၢ်ဂ့ၤ, သုးခိၣ်အဲၣ်စ့ဝါသ့ၣ်လဲၤဒုးတၢ်မ့ၢ်ဂ့ၤ, ဒီးသုးခိၣ်ဒးဘီသ့ၣ်အိၣ်တၢ်လီၢ်လၢအဝဲသ့ၣ်ဒုးတၢ်မ့ၢ်ဂ့ၤန့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ဆီၣ်ထွဲမၤစၢၤအဝဲသ့ၣ်ကိးနံၤဒဲးကိးနၤဒဲး ဖီအီၣ်တ့ၤအီၣ်န့ၣ် အဝဲသ့ၣ်တၢ်ဆှၢထီၣ်ဆှၢလီၤတၢ်, ဒီးပှၤကညီလၢဆှၢထီၣ်ဆှၢလီၤတၢ်အီၣ်တၢ်အီန့ၢ်ဝဲသုးမုၢ်သံၣ်ဘိသ့ၣ်တဖၣ်န့ၣ်ဂ့ၤ လိၣ်ဘၣ်စ့ၢ်ကီး အဝဲဒၣ် ကါသိပှ့ၤ, လိၣ်ဘၣ်စ့ၢ်ကီးကါသိပှ့ၤ, ယအလူၤခးတဂၤဒုးတဲဒၣ်ကဲဒုး ပှၤပျံၤဝဲသုနီၤ, ဘၣ်တဲလီၤကပှဲၤဒၣ်စဲးအိၣ်ခိး တၢ်ကိၢ်တခါအံၤ, အဝဲ အကိၢ်ထံထံထံ အကလၢထံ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 , အဃိသတးန့ၣ်နီၤ, အဃိသတးန့ၣ်နီၤ ဒ်သိးဒီးသုပှၤကလုာ် နခးဆၢ ဒ်သိးဒီးသုပှၤကလုာ်ကမၤနၢၤတၢ်အဂီၢ်န့ၣ် လိၣ်ဘၣ်စ့ၢ်ကီးသုတၢ်ဆီၣ်ထွဲမၤစၢၤတဆံးတက့ၢ်နီၤ, တၢ်ဆီၣ်ထွဲမၤစၢၤတဆံးတက့ၢ်, သုတဘၣ်ဆိကမိၣ်လၢ KNU န့ၣ် ထၢတၢ်ခိတၢ်သွဲလံ, ဒီးအသုးမုၢ်သံၣ်ဘိသ့ၣ်တဖၣ်န့ၣ် လၢပှဲၤလံ ဆိကမိၣ်တဂ့ၤ ပှၤကညီတနီၤနီၤန့ၣ်နီၤ, အဝဲသ့ၣ်န့ၣ် တၢ်လီၤတိၢ်လီၤကးအိၣ်ဒီဒူၣ်လီၤလၢန့ၣ်န့ၣ်, ပှၤသုးမုၢ်သံၣ်ဘိတနီၤနီၤန့ၣ် အခိၣ်အနၢ်မၤမတၤဒ်လဲၣ်န့ၣ် လဲၤကးဝဲတကျၢၤတကျံနီတမံၤမံၤဘၣ်, ဘၣ်မနုၤအဃိသတးလဲၣ် ပှၤမ့ၢ်မၢခးဒီးခးလီၤ, အဝဲသ့ၣ်တၢ်န့ၣ် အကဲထီၣ်က့ၤဝဲဒၣ်တၢ်ဂီၤဖိလီၤ, ပှၤသုးမုၢ်သံၣ်ဘိလၢတၢ်ဖီလာ်သ့ၣ်တဖၣ်န့ၣ်နီၤ, အဝဲဒၣ် ပှၤမ့ၢ်တဲခးခးလီၤ, ပှၤမ့ၢ်တဲဒိးဒိးလီၤ, ပှၤမ့ၢ်မၢသံဒီးသံလီၤ ယဆိကမိၣ်မး, အဃိန့ၣ် ပှၤဘၣ်ကီဘၣ်ခဲန့ၣ်လၢပှၤသ့ၣ်တဖၣ်န့ၣ်နီၤ လၢတၢ်န့ၣ်အဖီခိၣ်န့ၣ် ပှၤကညီလၢအဲၣ်ဒိး အဝဲဒၣ်မၤစၢၤဝဲဒၣ် အဲၣ်ဒိးမၤစၢၤဝဲဒၣ်အသုးမုၢ်သံၣ်ဘိနီၤ. ခဲခဲနာ်က့ ပမ့ၢ်ဘၣ်ကွၢ်န့ၣ် သုးခိၣ်ဒးဘီနာ်က့ ခီဖျိလၢအတကနၣ်တၢ်ဟတီနံအကလုၢ်ဘၣ်, ခီဖျိလၢအဝဲတလူၤပိာ်ထွဲဒၣ် KNU တၢ်ကရၢကရိအကလုၢ်ခဲလၢာ်ကၠီပျီဘၣ်. အဃိသတးန့ၣ် ခဲခဲအံၤနာ်က့န့ၣ် အလဲၤခါတီၤန့ၣ် ပှၤဟဲက့ၤကွံာ်လီၤကဒါလၢကျိလၢချံကျိဝၣ်ဒီးလံ နကွၢ်ပၠးစၢ်ဝါမး အဝဲဒၣ်တီနံလဲၤထံၣ်လိာ်သးလၢသုးခိၣ်အဝဲဒၣ်ဒးဘီန့ၣ် ဖဲလၢအပူၤကွံာ်ခံသီသၢသီန့ၣ်လီၤ နထံၣ်ဧါ. အပူၤကွံာ်ဝံၤခံသီသၢသီဝံၤအလီၢ်ခံန့ၣ် ပှၤဟဲစးထီၣ်ကွံာ်လီၤဘိလၢလဲၤခါတီၤဒီးလီၤ နထံၣ်ဧါ. အဃိသတးန့ၣ် လၢတီနံအတၢ်လဲၤထံၣ်လိာ်သးလၢသုးခိၣ်ဒးဘီန့ၣ် တၢ်ဂ့ၢ်တၢ်ကျိၤန့ၣ် ကမ့ၢ်မနုၤလဲၣ်. တၢ်ဂ့ၢ်တၢ်ကျိၤလၢကဘၣ်ဟ့ၣ်လီၤက့ၤလဲၤခါတီၤ, တၢ်ဂ့ၢ်တၢ်ကျိၤလၢကဘၣ်ပာ်လီၤက့ၤစုကဝဲၤ တဘၣ်ခးဆၢပယီၤသုးမီၤစိရိၤလၢၤဘၣ်, ဒီးကဘၣ်ထီထီၣ်ပယီၤသုးမီၤစိရိၤတစဲးလီၤ နထံၣ်ဧါ. အဃိန့ၣ် အဝဲလဲၤထံၣ်လိာ်သးလၢသုးခိၣ်ဒးဘီဝံၤလီၤဒီး တၢ်ဂ့ၢ်တၢ်ကျိၤကဲထီၣ်ကဲလီၤ ပှၤဟဲကွံာ်လီၤ, ပှၤဟဲကွံာ်လီၤကဒီး အဝဲဒၣ်ပှၤဟဲကွံာ်လီၤကဒီးဘိဒီးကျိဒီးလံ နထံၣ်ဧါ. ပှၤကညီလၢအကသံန့ၣ်မ့ၢ် ပှၤကညီလၢဆၢထၢၣ်လၢတၢ်မ့ၢ်တၢ်တီလၢတသ့ၣ်ညါတၢ်ခိၣ်တၢ်ခံနီတမံၤဘၣ်တဒူၣ်န့ၣ်လီၤ. ပဝဲဒၣ်ပဝဲပကဲထံဖိကီၢ်ဖိကမျၢၢ်န့ၣ် ပပှၤကလုာ်လၢမၤတၢ်မ့ၢ်တၢ်တီ လိၣ်ဘၣ်တၢ်ဆီၣ်ထွဲမၤစၢၤန့ၣ် ပကဘၣ်မၤစၢၤလီၤ. ပတဘၣ်လိၣ်ခွဲးဆါတၢ်ကရူၢ်တၢ်ဒၢဘၣ်နီၤ. ဒီးပှၤကညီလၢခွဲးဆါစ့ၢ်ကီးတၢ်ရူၢ်တၢ်ကဒၢနာ်က့ တမ့ၢ်လၢပှၤကညီလၢအဂ့ၤဘၣ်. ပှၤဂ့ၤသ့ၣ်တဖၣ်န့ၣ် တခွဲးဆါတၢ်ဘၣ်. ဘၣ်ဆၣ်သနာ်က့ဒီး ပဝဲဒၣ်လၢ KTLA တကပၤန့ၣ်ဒုး ပှၤခွဲးဆါအီၤ, ပှၤတဲအၢတဲသီအီၤ, ဘၣ်ဆၣ်သနာ်က့ ပသုးမုၢ်သံၣ်ဘိသ့ၣ်တဖၣ်န့ၣ် အသးတဆံးဘၣ်. အါထီၣ်အါဒၣ်တၢ်တက့ၢ်လၢခဲခဲန့ၣ် ပပှၤသုးမုၢ်သံၣ်ဘိသ့ၣ်တဖၣ်န့ၣ် အါထီၣ်စ့ၢ်ကီးလီၤလၢအဝဲဒၣ်ပတၢ်ကရၢကရိအပူၤန့ၣ်. အဃိန့ၣ် တမံၤဂ့ၤတမံၤဂ့ၤ ဒ်သိးဒီးပပှၤကလုာ်ကိးတကလုာ်ဒဲး DKBA PC မ့ၢ်ဂ့ၤ အဝဲဒၣ် KTLA KNLA ဖီၣ်လိာ်သးစုကသ့အဂီၢ်န့ၣ် ပဝဲကမျၢၢ်စ့ၢ်ကီး ပကဘၣ်ပာ်ဖျါထီၣ်ဒၣ်ပတၢ်ထံၣ် လၢပပှၤကလုာ်ကအိၣ်ဃူအိၣ်ဖိးက့ၤအဂီၢ်န့ၣ် အဝဲသ့ၣ် ပကဘၣ်ပာ်ဖျါထီၣ်က့ၤပတၢ်ထံၣ်မးလီၤနီၤ. မ့မ့ၢ်လၢနၤယိယၤယိခီဒုန့ၣ် ပပှၤကလုာ်န့ၣ် ကဆိကမိၣ်ကမၣ်လိာ်သးကဒဲကဒဲထီဘိတဘိယူၢ်ဃီန့ၣ် အီၤဒုန့ၣ် ကကဲထီၣ်ကဒါတၢ်လီၤမုၢ်လီၤဖးအါတလၢ. မ့မ့ၢ်လၢထီၣ်ကလဲၤဘံၣ်ဖိတဘိခံဘိလၢ KNU ခိၣ်နၢ်တနီၤနီၤလၢမၤအီၣ်စံးဘှါယဲ မၤအီၣ်မၤဖံယါတဒူၣ်န့ၣ်အီၤန့ၣ် ပှၤတဒူၣ်ဝဲန့ၣ် သုးမုၢ်သံၣ်ဘိလၢအဖီလာ်မ့ၢ်တအိၣ်ဘၣ်န့ၣ် အဝဲသ့ၣ်မၤတၢ်တသ့လဲၤတၢ်တသ့နီတကၠိၢ်ဘၣ်. အဃိသတးန့ၣ် ပအဲၣ်ဒိးတဲကျၢၤဘၣ်သးထံဖိကီၢ်ဖိကမျၢၢ် ဒီးသုးမုၢ်သံၣ်ဘိလၢတၢ်ဖီလာ်သ့ၣ်တဖၣ်န့ၣ် ခိၣ်နၢ်လၢနသုတြီဆၢအီၤန့ၣ် ကဘၣ်မ့ၢ်ဝဲဒၣ်ခိၣ်နၢ်လၢဆၢထၢၣ်လၢပှၤကလုာ်အဂီၢ်, ကဘၣ်မ့ၢ်ဝဲဒၣ်ခိၣ်နၢ်လၢအီသ့ၣ်စးယံာ်ထံလၢနီၣ်တယၢ်အဖီလာ်ဒီး မၤတၢ်ဒ်သိးဒီးအီသ့ၣ်စးယံာ်ထံ အဝဲဒၣ်အကျဲ. အဃိန့ၣ် ပကပဲာ်ထံနီၤဖးက့ၤ ကမျၢၢ်ထံဖိကီၢ်ဖိ သုးမုၢ်သံၣ်ဘိလၢတၢ်ဖီလာ်သ့ၣ်တဖၣ်န့ၣ်နီၤ. ခဲခဲနာ်က့ သုးက့ဃုန့ၣ် တၢ်ဒိးဆူၣ်ကိးတီၤဒဲးလီၤ. သုးက့ဃုန့ၣ် တၢ်ဒိးဆူၣ်ကိးတီၤဒဲးလီၤ. ပဝဲဒၣ်ပပှၤကညီဖိသ့ၣ်တဖၣ်န့ၣ် ပအဲၣ်ဒိးလၢ အဝဲဒၣ် ပကဆီၣ်ထွဲမၤစၢၤပပှၤကလုာ် လၢလိၣ်ဘၣ်စ့ၢ်ကီးတၢ်ဆီၣ်ထွဲမၤစၢၤဒီး အဝဲဒၣ် မုၢ်ဂၤတနီၤနီၤလၢ အဝဲဒၣ် ဖီန့ၢ်ဝဲဒၣ် ပှၤသုးမုၢ်သံၣ်ဘိ အဝဲသ့ၣ်နာ်က့ ကဲကမျၢၢ်လီၤနီၤ, ကဲကမျၢၢ်လီၤ. အဃိန့ၣ် တမ့ၢ်လၢတၢ်မၤအီၣ်မၤအီအဆင်ပြေအိၣ်အါအါတမ့ၢ်ဘၣ်. အဃိန့ၣ် အဝဲသ့ၣ်စ့ၢ်ကီးတဲကျၢၤဘၣ်ပှၤလၢ အဝဲသ့ၣ်ဖီန့ၢ်ဒၣ်သုးခိၣ်ဒးဘီအပှၤတၢ်မ့ၢ်ဂ့ၤ, သုးခိၣ်ပိာ်ကၠီၤသဲၣ်အပှၤတၢ်မ့ၢ်ဂ့ၤ, လၢ KTLA အပှၤတနီၤ လၢလဲၤတၢ်မဲာ်ညါသ့ၣ်တဖၣ်မ့ၢ်ဂ့ၤန့ၣ် အဝဲဒၣ် ဝဲသ့ၣ်ဖီတၢ်မ့ၢ်ဂ့ၤန့ၣ် ဘၣ်လဲၤဆှၢဘၣ်လဲၤကၠီၤဒ်န့ၣ် လိၣ်ဘၣ်ကါသိပှ့ၤမတၤဒုပှ့ၤကဲတအိၣ်က့ၤ. အဃိန့ၣ် လၢသုသးအိၣ်သုးခိၣ်ဖဲလဲၣ်တဂၤလဲၣ်ခီဒ်န့ၣ် သုမ့ၢ်ဆှၢတၢ်မၤစၢၤန့ၣ် အဝဲဒၣ်တဲသုးခိၣ်ဖဲလဲၣ်တဂၤလဲၣ် ဒီးပကဆှၢလၢသုးခိၣ်တဂၤတဂၤဘၣ်တဂၤလၢသုသူၣ်အိၣ်သးအိၣ်လီၤမ့ၢ်နီၤ. ဝဲဒၣ်ပတဲဖျါထီၣ် ပမူဒါန့ၣ်အိၣ်လၢပကတဲဖျါထီၣ်လီၤ. လၢတၢ်ဆီၣ်ထွဲမၤစၢၤအီၤဒ်န့ၣ် ကွၢ်လၢသုသးအိၣ်လီၤ. ပသုမ့ၢ်သးအိၣ်ဖဲလဲၣ်တဂၤခီန့ၣ် သုဆှၢဘျီန့ၣ် ပကဆှၢလၢသုသးအိၣ်တဂၤ ဒီးပကဟ့ၣ်လီၤသုလၢ အဝဲဒၣ်အလံာ်အလဲၢ်ဒီးအတၢ်စံးဘျုးစံးဖှိၣ်လၢ video file မ့ၢ်ဂ့ၤ လၢလံာ်မ့ၢ်ဂ့ၤ သုမ့ၢ် အဝဲဒၣ် ဖဲသုကတူၢ်လိာ်တခါခါမ့ၢ်နီၤ. အဃိန့ၣ် ပတဘၣ်လိၣ်ပဲာ်အၢပဲာ်သီပဲာ်ဝဲဒၣ်လၢၤဘၣ်. ဒီးခိၣ်နၢ်လၢဆၢထၢၣ်လၢတၢ်မ့ၢ်တၢ်တီဒုး ကဘၣ်မ့ၢ်လၢတၢ်မ့ၢ်တၢ်တီ, ဒီးတၢ်ဒုးလၢပဒုးန့ၣ် ကဘၣ်ဖျါလၢပှၤကညီဖိဒုး ကဘၣ်ဖျါလၢပှၤကညီဖိဒုး, ဘၣ်မနုၤအဃိသတးလဲၣ် အရ့ဒိၣ်မး, အရ့ဒိၣ်မးလၢတၢ်ဂ့ၢ်မနုၤလဲၣ်. လၢခံပတဲဒိ ခဲခဲအံၤန့ၣ် သုးခိၣ်အဲၣ်စ့ဝါန့ၣ် တဲလၢက့ၤလၢ KNLA, KNU ထုးထီၣ်လံာ်မိၢ်မိၢ်နီၢ်နီၢ်မ့ၢ်ယၤ, လၢခံကတၢၢ်လီၤဒ်န့ၣ် KNU ခိၣ်နၢ်သ့ၣ်တဖၣ်န့ၣ် ကဟးလူၤဃုဖီၣ်ကဒါအီၤန့ၣ် လၢတၢ်ဂ့ၢ်မနုၤလဲၣ်. ဘၣ်မနုၤအဃိသတးလဲၣ် အသုသ့ၣ်ဆိကမိၣ်ဝဲဒၣ်လၢအဲၣ်စ့ဝါန့ၣ် မ့ၢ်က့ၤလီၤလၢအဝဲသ့ၣ်တၢ်စုဒုၣ်တီၤဖီလာ်န့ၣ် အဆိကမိၣ်လၢအဲၣ်စ့ဝါန့ၣ် ကပတုာ်ခးတၢ် တမံၤလၢ ကဲသိးဒီးလၢကအိၣ်လၢအဝဲသ့ၣ်တၢ် နဲၣ်လီၤကျဲၤလီၤအဖီလာ် အဲၣ်စ့ဝါန့ၣ် တမ့ၢ်ဒ်န့ၣ်ဘၣ်. အဲၣ်စ့ဝါန့ၣ် အဝဲကဲသုးန့ၣ် အဝဲလၢကခးတၢ်အဂီၢ် အဃိသတးန့ၣ် အဝဲစဲးခး အဝဲစဲးမၤ ဒီးလၢတၢ်ခါန့ၣ်အဖီခိၣ်အီၤန့ၣ် အဝဲပျိးက့ၤသးလၢတမ့ၢ်လၢ KNLA ပူၤစဲးစဲးဘၣ်. တၢ်ကရၢကရိတဖုတမ့ၢ်လဲၤပျိးသးန့ၣ် ဘၣ်လူၤပိာ်ထွဲအတၢ်သိၣ်တၢ်သီ အတၢ်ဘျၢမ့ၢ်ယၤ, အဖျါလၢအဝဲတလူၤပိာ်ထွဲတၢ်သိၣ်တၢ်သီတၢ်ဘျၢဘၣ်အဃိသတးန့ၣ် ခဲခဲအံၤန့ၣ် ပထံၣ်ဘၣ်လၢ အဝဲပျိးလီၤသးန့ၣ် ပျိးလီၤသးအါလၢ NUG ဖီလာ် လၢ PDF ဖိသ့ၣ်တဖၣ်အဖီလာ် ဘၣ်မနုၤအဃိသတးလဲၣ်. အဲၣ်စ့ဝါအပှၤန့ၣ် PDF ပယီၤဖိလဲလဲလီၤ, ပယီၤဖိလဲလဲလီၤန့ၣ် အဟဲလၢပှၤကညီကီၢ်န့ၣ် အတၢ်တိာ်တၢ်မုၢ်လၢ်အိၣ်မနုၤလဲၣ်. အတၢ်တိာ်တၢ်မုၢ်လၢ်အိၣ်လၢကဒုးဖျိးက့ၤ စစ်ကောင်စီ မ့ၢ်ယၤ. နကက့ၤအိၣ်လၢယၤန့ၣ် ဖးလၢ် ဘိၣ်ကၠီနံၤဖးလၢ် အမ့ၢ်တဲနၤဒုးတၢ်တဂ့ၤ နတဒုးတၢ်လၢၤဘၣ်ဒုး ပယီၤဖိဒုးန့ၣ် စံၣ်ဖျိးနၤလၢာ်လီၤမ့ၢ်ယၤ. အဃိန့ၣ် အဝဲသ့ၣ်စဲးမၤဒံးတၢ်အဃိသတးန့ၣ် ကဲကဲအဲၣ်စ့ဝါန့ၣ် ဘၣ်တၢ်လူၤဖီၣ်အီၤ လၢ Johnny လၢအဝဲဒၣ်ယၤန့ၣ် အတၢ်နဲၣ်လီၤကျဲလီၤမ့ၢ်နီၤ. အဃိန့ၣ် ပမ့ၢ် ယအဲၣ်ဒိးတဲဘၣ်တၢ်သုးခိၣ်အဲၣ်စ့ဝါတမံၤ, ဒုးတၢ်န့ၣ်ဂ့ၤလံ, ဒုးလီၤပှီၢ် စစ်ကောင်စီ နာ်က့ဂ့ၤလံ, အတကမၣ်ဘၣ်. ဘၣ်ဆၣ်သနာ်က့လၢပတၢ်ဒုးတခါအံၤအဖီခိၣ်န့ၣ် တဘၣ်မ့ၢ်ဖျါထဲလၢ အဝဲဒၣ် ပယီၤ PDF ဖိသ့ၣ်တဖၣ်ဒုးန့ၢ်တၢ်သဘျ့ဘၣ်, ကီၢ်ပယီၤမ့ၢ်န့ၢ်န့ၣ် ကဘၣ်မ့ၢ်လၢပပှၤကညီဖိသ့ၣ်တဖၣ်အမံၤကဘၣ်ဖျါထီၣ်လၢ စရီအပူၤ, တၢ်တခါန့ၣ်န့ၣ် မၤမ့ၢ်လီၤတံၢ် တဘၣ်မ့ၢ်ကဲသိးဒီးလၢလၢညါခါ နဟးဒုးတၢ်လၢ KNLA ဒီး နဟးဒုးတၢ်လၢ KNLA KNDO လၢမုၢ်တနံၤလၢနမၤနၢၤတၢ်တနံၤန့ၣ် လၢတၢ်ကစီၣ်ပူၤမ့ၢ်ဂ့ၤ, လၢတၢ်ကစီၣ်သန့ဖးဒိၣ်မ့ၢ်ဂ့ၤ, KTLA အမံၤတဖျါထီၣ်ဘၣ်, တၢ်ကရၢကရိအမံၤတဖျါထီၣ်ဘၣ်, မ့မ့ၢ်ဒ်န့ၣ်သၢပျၢၤန့ၣ် အတဂ့ၤဘၣ်. ဒီးခဲခဲအံၤန့ၣ် နလဲၤဒုးတၢ်လၢ PDF ဖိသ့ၣ်တဖၣ်န့ၣ် အဂ့ၤလီၤ. ပတတဲလၢအတဂ့ၤဘၣ်တမ့ၢ်ဘၣ်, ဂ့ၤလီၤ. ဘၣ်မနုၤအဃိလဲၣ် နဖီၣ်တၢ်စုကဝဲၤန့ၣ် ကဘၣ်မၤလီၤပှီၢ်သုးမီၤစိရိၤလီၤ. လၢနတၢ်လဲၤတဘျီညါန့ၣ် တဘၣ်မ့ၢ်ဖျါလၢပှၤလၢခံမး န န့ၣ်ဝဲဒၣ်န မးမိၢ်ရၤန့ၣ်မ့ၢ်တဲလီၤ ပှၤဟၢ ပယီၤ ပှၤဒုးတၢ် ကီၢ်ပယီၤ စစ်ကောင်စီ ကျဆုံးသွားတာ ကရင်တွေမပါဘူး ကရင်တွေမပါဘူး ကရင်တိုင်းရင်းသားတွေမပါဘူး ပတဲဒီးနၢ်ဟူဘၣ်. တၢ်လၢပပှၤကလုာ်န့ၣ် ပမ့ၢ်မၤတၢ်လၢအဂီၢ်လံန့ၣ် ပမၤဘၣ်လံန့ၣ် ပကဲပှၤကညီဖိတဂၤန့ၣ် ပပှၤကလုာ်အမံၤကဘၣ်ဖျါ ပကဲတၢ်ကရၢကရိတခါန့ၣ်လံန့ၣ် ပအိၣ်လၢတၢ်ကရၢ ပဘၣ်မ့ၢ်ဘၣ်ထွဲဒီးတၢ်ကရၢကရိတခါန့ၣ်လံန့ၣ် ပမ့ၢ်မၤတၢ်လၢတၢ်ကရၢကရိအနၢ်ဖီခိၣ်န့ၣ် ပတၢ်ကရၢကရိအမံၤန့ၣ်ကဘၣ်ဖျါ ဒ်န့ၣ်လီၤ. အဃိန့ၣ် ယဲယတအဲၣ်ဒိးတဲနၤ တၢ်အါအါစှၤစှၤဘၣ်နီၤ, တၢ်အါအါဘၣ်. နမၤဘၣ်လံန့ၣ် နကဘၣ်မ့ၢ်လၢ နကဘၣ်ပာ်ဖျါထီၣ်နပှၤကလုာ် နကဘၣ်ပာ်ဖျါထီၣ်နပှၤကလုာ်, နကဘၣ် represent နပှၤကလုာ်, တဘၣ်မ့ၢ်လၢ အဲ့ဒီတော်လှန်ရေးက ငါတို့ PDF ကလေးတွေ အဲ့ဒီတော်လှန်ရေးက နွေဦးတော်လှန်ရေးတွေ ဟို အဲ့ဒီစစ်ကောင်စီကို ကျဆုံးသွားတာ ငါတို့တော်လှန်ရေး နွေဦးတော်လှန်ရေးတွေ PDF ကလေးတွေပဲ ကောင်းလို့ ဒီလိုမျိုး အထင်မခံရအောင်နော် ကရင်နာမည်လည်း ပါအောင် နင်လုပ်ထားဦး သိလားနော် ပပှၤကညီအမံၤန့ၣ် ကဘၣ်ဖျါထီၣ်စ့ၢ်ကီးလီၤ. ပပှၤကညီပၢ်ယဲအဃိန့ၣ် ယဲယအဲၣ်ဒိးတဲစ့ဝါတထဲန့ၣ်လီၤ. ယဲယသးတမုာ်ဘၣ်. ဘၣ်မနုၤအဃိသတးလဲၣ် ပှၤဆၢထၢၣ်ပှၤမၤတၢ်လၢမၤလၢပှၤထံကီၢ်ဒီးပှၤကလုာ်ဂီၢ် ပှၤခးပယီၤန့ၣ် ဘၣ်လၢဘၣ်ဟးလူၤဃုဖီၣ်. တၢ်န့ၣ် အလီၤဖီၣ်အီၤ. နမၤထီၣ် KNU တၢ်ကရၢကရိဒီတကရၢ နကဲညါလၢသုးခိၣ်မဲခိၣ်ကျၢၢ် နပှၤခးပယီၤနတတူၢ်လိာ် တၢ်န့ၣ်အဘၣ်အီၤ. ဟါ အဃိန့ၣ် သုးခိၣ်အဲၣ်စ့ဝါနာ်က့တလိၣ်သးဆံးဘၣ်. တၢ်ဖံးတၢ်မၤလၢနမၤမုၢ်မဆါတနံၤညါအံၤန့ၣ် မၤခီစဲးမၤ, ဘၣ်ဆၣ်သနာ်က့န့ၣ် နပှၤကလုာ် အီ ကရင်လူမျိုး ကရင်စစ်သားလည်း ပါနေတယ် တော်ပြီ ပပှၤကညီအမံၤမ့ၢ်ဖျါထီၣ်လၢ တၢ်ကစီၣ်သန့မ့ၢ် ပမ့ၢ်ဖျါထီၣ်လၢပယီၤအမဲာ်ညါလၢ အဲ့ဒီ တိုက်ပွဲအောင်မြင်တာ ကရင်လည်းပါတယ် ဘၣ်လံ တလိၣ်တၢ်နီတမံၤမံၤဘၣ်ခဲကနံၣ်န့ၣ်. တဘၣ်မ့ၢ်လၢနမၤလီၤဘၢက့ၤနပှၤကလုာ်အမံၤ, တဘၣ်မ့ၢ်လၢနမၤလီၤဘၢက့ၤနပှၤကညီဖိအမံၤ, ဘၣ်ဒီးနပာ်က့ၤလၢပယီၤ အဝဲဒၣ် အနၢၤတၢ်န့ၣ်ဒုး ဝဲနတၢ်ခါန့ၣ်ဒုးတူၢ်လိာ်တသ့ဘၣ်. ယကတဲပာ်နၤလၢနတအီၣ်မ့ၤဒံးဘၣ်ခဲခဲအံၤ ယတဲဒီးလၢနသိစါဝဲဒၣ် အဝဲဒၣ် KTLA တၢ်ကရၢကရိ, ဒီးတုၤလၢနမ့ၢ်မၤနၢၤတၢ်ဟီဒ်န့ၣ် တဖျါ KTLA အတၢ်ကရၢကရိဘၣ်, ဖျါဒၣ်ရဲၣ်လၢ KNLA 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 ဘျီ KNLA န့ၢ်ဝဲ credit ဒ်န့ၣ်ဟီဒ်န့ၣ် ပတဘၣ်သးဘၣ်. နလဲၤလၢ PDF ကျါနာ်က့, နလဲၤဖဲနွေဦးတော်လှန်ရေးကျါ, နလဲၤလၢ NUG ဖီလာ်, မၤ ဘၣ်ဆၣ်သနာ်က့ နပှၤကလုာ်အမံၤန့ၣ် နကဘၣ်ကၠီၤကဖီထီၣ်, နကဲပှၤကညီ နကဲကယံာ်န့ၣ် နကဘၣ်ကၠီၤကဖီထီၣ်နပှၤကလုာ်, တဘၣ်မ့ၢ်လၢမၤဘံၣ်မၤဘၢလီၤက့ၤနပှၤကလုာ်တဂ့ၤ. နကွၢ်လၢညါခါပှၤဒုးစၢၤကီၤလၤဝါတၢ်, လၢညါခါဟၢပှၤဒုးစၢၤကီၤလၤဝါတၢ်န့ၣ် ပှၤကညီပာ်လီၤ, ပှၤကညီအါကတၢၢ်လီၤ. လၢခံန့ၣ် တုၤလၢလိၣ်လၢယဲန့ၣ်မး တုၤလၢန့ၣ် ပှၤကညီအမံၤဖျါ တဖျါဘၣ်နထံၣ်ဧါ. ဘၣ်မနုၤအဃိသတးလဲၣ် ခီဖျိလၢ ပှၤကညီန့ၣ်အနာ်န့ၢ်ပှၤကညီလွဲၤလွဲၤလ့ ညီညီအဃိသတးန့ၣ် ပှၤကညီအသိစါအီၤ နၢ်ဟူဧါ. အဃိန့ၣ် အဲၣ်စ့ဝါန့ၣ် အဲၣ်ဒိးတဲအီၤတၢ်တခါန့ၣ် မၤသကိးတၢ်သ့, ပှၤကညီန့ၣ် ဘၣ်ဒုးပယီၤလီၤ. ပတၢ်မုၢ်လၢ်အိၣ်မနုၤလဲၣ်, ပတၢ်မုၢ်လၢ်အိၣ်လၢပပှၤကညီ ပပှၤကလုာ်သ့ၣ်တဖၣ်န့ၣ် ကအိၣ်ဘၣ်လၢတၢ်ဘီၣ်တၢ်ညီ နက့ၤကွၢ်ကဒါခဲခဲအံၤ, ပှၤကညီညါန့ၣ် လၢမုၢ်အ့ပူၤဧါ လၢသုးက့နွံတကပၤန့ၣ်နီၤ, လၢသုးက့နွံတကပၤန့ၣ်မ့ၢ်ဂ့ၤ, သုးက့ဃုတကပၤမ့ၢ်ဂ့ၤ, အဝဲသုးက့ယဲၢ်တကပၤမ့ၢ်ဂ့ၤ, ပှၤကညီဖိန့ၣ် ဘၣ်ဖှီၣ်ဘၣ်နးညါန့ၣ် နဟးကွၢ်န့ၣ် ကလုာ်ဒူၣ်ပှဲၤကဒူၣ်လဲၣ် တဘၣ်ဖှီၣ်ဘၣ်နးထဲသိးပှၤကညီဖိနီတဒူၣ်ဒူၣ်ဘၣ်. ဘၣ်မနုၤအဃိသတးလဲၣ်, ပှၤန့ၣ် ပှၤခိၣ်ပှၤနၢ်အဲၣ်ပှၤညီ, ပှၤန့ၣ်အခိၣ်နၢ်တဂုာ်ဒၣ်လၢပှၤထၢပူၤဘၣ်, ပှၤခိၣ်ပှၤနၢ်န့ၣ် ပှၤန့ၢ်ပှဲၤဘၣ်လဲၣ် ပှၤနီၤလီၤခွဲးလီၤပှၤဒံၣ်ပှၤဖိ, တမ့ၢ်ဒ်သိးပှၤကညီ KNU ခိၣ်နၢ်ဘၣ်. နကွၢ်စၢ်တၢ်ဆီၣ်ထွဲမၤစၢၤလၢ အဝဲဒၣ်ပှၤဟးမၤစၢၤဘၣ်ကီဘၣ်ခဲန့ၣ် ဟဲလၢထံချၢကီၢ်ချၢ ဟဲလၢတၢ်ဆီၣ်ထွဲမၤစၢၤလၢခါကလီၤ. KNU ခိၣ်နၢ်န့ၣ် ပာ်လီၤပှဲၤဘၣ်လဲၣ် တပာ်လီၤဘၣ်. ခဲခဲအံၤန့ၣ် ပမ့ၢ်ဘၣ်တဲန့ၣ် တမ့ၢ်ပခိၣ်ပနၢ်မၤစၢၤကဒါပပှၤကလုာ်ပှၤကညီဖိလၢဘၣ်ကီဘၣ်ခဲဘၣ်. ခဲခဲအံၤန့ၣ် ပပှၤကမျၢၢ်က့ၤမၤစၢၤကဒါကမျၢၢ်လဲၣ်လဲၣ်လီၤ. ကမျၢၢ်မၤစၢၤသုးဖိ, ကမျၢၢ်ဆီၣ်ထွဲမၤစၢၤကမျၢၢ်လၢဘၣ်ကီဘၣ်ခဲ ထဲထဲန့ၣ်လီၤ. ဘၣ်ဃးဒီးလၢနကအိၣ်ဃီၤအီၣ်တၢ်လၢ KNU ခိၣ်နၢ် mafia တဖုန့ၣ် အအိၣ်န့ၣ် နတအီၣ်ဘၣ်ဘၣ်. အဃိသတးန့ၣ် အဲၣ်စ့ဝါန့ၣ် အဝဲက့ၤ အဝဲတအိၣ်လၢ KNLA တၢ်ပၢတၢ်ပြးဖီလာ်ဘၣ်. ရှင်းရှင်းန့ၣ် အဝဲဂ့ၤကတၢၢ်လီၤ. ဘၣ်မနုၤအဃိသတးလဲၣ်. အမ့ၢ်အိၣ်ဘၣ်ဖဲလၢ ယၤနဲၣ်တၢ်ပၢတၢ်ပြးဖီလာ်န့ၣ် အတဒုးဘၣ်တၢ်ယဲသိးဒီးလၢအဝဲဒုးဘၣ် အဝဲဒုးဝဲမုၢ်မဆါတနံၤညါအံၤဘၣ်. နကွၢ်စၢ် KNU ထုးထီၣ်လံာ်ကနါဒံဧါ, အထုးထီၣ်လံာ်ကနါန့ၣ်လၢမတၤဒ်လဲၣ် ယကတဲသု, ရှင်းပြဘၣ်သု. အဝဲသ့ၣ်ထုးထီၣ်ဝဲလံာ်ကနါန့ၣ်လၢ သုးခိၣ်အဲၣ်စ့ဝါက့ၤလီၤလၢအပှၤ 405 ကမၣ်ကီးခါဒဲး, ကမၣ်ကိးထံၣ်ဒဲး. ပှၤတက့ၤလီၤပှဲၤသိးဒီးလၢအဝဲသ့ၣ်တဲဖျါဝဲဒၣ်ဘၣ်. ဝံၤန့ၣ် အဲၣ်စ့ဝါန့ၣ် က့ၤလီၤနာ်က့န့ၣ် က့ၤလီၤစဲမံၤ အဝဲသ့ၣ်ထုးထီၣ်မံၤ ကဲသိးဒီးလၢကမျၢၢ်ထံဖိကီၢ်ဖိကထံၣ်ကမၣ်ဒၣ် KTLA အတၢ်ကရၢကရိ, ကဲသိးဒီးလၢအီ တၢ်ကရၢကရိဝဲန့ၣ် တလၢတပှဲၤဘၣ်အဃိန့ၣ် အဝဲဒၣ်ပှၤခိၣ်ပှၤနၢ်တနီၤဟဲက့ၤကဒါလၢပအိၣ် အဲၣ်ဒိးထံၣ်လၢကမျၢၢ်သ့ၣ်တဖၣ်န့ၣ် ထံၣ်အဝဲဒၣ် ထံၣ်ဒၣ် KTLA တၢ်ကရၢကရိဒ်န့ၣ်လီၤ. အနီၢ်ကီၢ်ဟီဒ်အဘၣ်လီၤ ပှၤက့ၤလီၤအိၣ်လၢအဝဲသ့ၣ်အိၣ်ပှဲၤလါပှဲၤဝဲဒီး ဘၣ်ဟးလူၤမၤသံပှၤညီ ဘၣ်ဟးလူၤဖီၣ်ညီတဘၢဘၢန့ၣ် နသုဆိကမိၣ်ယတဲကြီန့ၣ်, ယတဲကြီတၢ်ဘၣ်, ယတဲကြီတၢ်ဘၣ်. ကဲသိးသုးခိၣ်ဒးဘီနာ်က့ နဆိကမိၣ်န့ၣ် အဝဲဒၣ်က အဝဲကကနၣ်ဟၢနယၤန့ၣ်ကလုၢ်န့ၣ်, နကွၢ်မူဂ့ၤတဂၤန့ၣ် အိၣ်သုးက့ဃုတဘူၣ်ဘၣ် လီၤအိၣ်လၢသုးက့လွံၢ် နဆိကမိၣ်ဝဲမး. ပှၤကညီတဂၤန့ၣ် ကဲသုးခိၣ်ဒီတဂၤန့ၣ် ကစၢ်သုးက့မး နအိၣ်တဘူၣ်နပၢတဘူၣ်ဘၣ်န့ၣ် သုးခိၣ်ဝဲန့ၣ် သုးခိၣ်မတၤဒ်လဲၣ်. ကဘၣ်မ့ၢ်သုးခိၣ်ဝဲန့ၣ် မၤတၢ်ကမၣ်ဒီဒူၣ်ဒီထၢသု တုၤလၢဘၣ်ပျံၤကဒါပှၤကညီလၢအိၣ်လၢအဖီလာ်ဒ်န့ၣ် အဃိန့ၣ် ဒီပုၢ်ဝဲၢ်ထံဖိကီၢ်ဖိကိးဂၤဒဲး, ခဲခဲအံၤန့ၣ် သုတဘၣ်ကွၢ်လၢလၢ KNLA, KNDO, PC, DKBA ဘၣ်. ဘၣ်ဆၣ်သနာ်က့ဒီး လၢ KTLA တၢ်ဆၢထၢၣ်တဘျီညါအံၤနာ်က့, ပှၤမ့ၢ်တဲအၢတဲသီဖဲတဲအၢတဲသီ, တၢ်သုကဘၣ်သ့ၣ်ညါတမံၤလၢလၢ တၢ်လၢ KTLA န့ၣ် အသ့ၣ်စးတလၤတအိၣ်ဘၣ်, သ့ၣ်စးဖီလၢအဝဲသ့ၣ်ကျါလၢလၢကမၤသကိးလၢပယီၤသုးမီၤစိရိၤသ့ၣ်တအိၣ်ဘၣ်. တၢ်ကရၢကရိလၢအဂၤသ့ၣ်တဖၣ်န့ၣ် အိၣ်ကိးဖုဒဲးလီၤ. အဃိန့ၣ် ခဲခဲအံၤန့ၣ် အဝဲဒၣ်ပကထံၣ်ဘၣ်လၢလၢပှၤကညီအါဒံအါဂၤလၢအိၣ်လၢ KNU, KNU အထွံၣ်တဒူၣ်န့ၣ်, KNU အထွံၣ်တလၢလၢ တနီၤနီၤန့ၣ် တဲလီၤသး သုကဘၣ်ဟဲက့ၤအိၣ်လၢကရၢမိၢ်ပှၢ်, သုကဘၣ်ဟဲက့ၤအိၣ်လၢကရၢမိၢ်ပှၢ်, သုကဘၣ် ကရၢမိၢ်ပှၢ်မ့ၢ်ပျၢ်သးန့ၣ်မး အဒံၣ်အဖိတက့ၤဘၣ်တအိၣ်ဘၣ်. ဘၣ်န့ၣ် သုဘၣ်သးတဲဝဲဒၣ်သုးခိၣ်ကျၢၢ်နဒါန့ၣ် ပှၤကညီအပျုၢ်လၢလီၤလး, ယကတဲသု ပှၤကညီတဂၤလၢမ့ၢ်ပျုၢ်လၢလီၤလးန့ၣ် ဟဲထီၣ်ကၠိလၢကီၢ်အမဲရကၤ, နသုအဝဲက့ၤလီၤသုဟ့ၣ်အီၤဒီးသုဒ့ခိၣ်အီၤဒီးဟံး, အဟ့ၣ်သုဟ့ၣ်လီၤ မူဒါမနုၤလဲၣ် အတညံနီတခါခါဘၣ်, ဖီၣ်ဝဲတုၤလီၤတီၤလီၤကီၢ်ခါဒဲးလီၤ. သုပိာ်ကျိၤဝဲ, သုမၤဝဲတၢ်ကဲထီၣ်လၢသုတဲသုမၤဝဲနဝဲ, ပှၤတက့ၤလၢသုဖီလာ်ဘၣ်တအိၣ်နီတခါခါဘၣ်. မ့ၢ်တဲဒၣ်တၢ်ကစီၣ်ပှဲၤဂၤလဲၣ်လၢ KNLA အပူၤန့ၣ်မး, လၢ KNU ထွံၣ်တဒူၣ်န့ၣ် ထွံၣ် KNU အဝဲဒၣ် အပျဲၢ်တနီၤနီၤန့ၣ် မ့ၢ်ဟိန့ၣ် ပှၢ် သုးခိၣ်ကျၢၢ်နဒါန့ၣ် ပျုၢ်လၢလီၤပျုၢ်လၢလး, သုးခိၣ်ကျၢၢ်နဒါန့ၣ် အဝဲဒၣ်ဟၢ ကဲအံၤကဲနုာ်တဲဝဲသ့မး, တၢ်လၢတၢ်ကရၢကရိန့ၣ် ဘၣ်အိၣ်တဖုဃီမး, ပှၤသ့ၣ်ညါတကဲလၢၤဘၣ်လံအိၣ်တဖုဃီန့ၣ်, မၤလၢနတၢ်တဒူၣ်န့ၣ် မၤလိာ်ထီၣ်အခိၣ်သၣ်ဃံန့ၣ်, မ့ၢ်တလိာ်ဘၣ်န့ၣ် ဖျီၣ်လၢပီၤန့ၣ်, တၢ်မတၤနတဘၣ်လိၣ်ပျၢ်လီၤပီၤဘၣ်မး, နကဘၣ်လိၣ်ဖျီၣ် နကဘၣ်ဖျီၣ်ဃာ်ပီၤယဲန့ၣ်လီၤ, ကဲန့ၣ်မးပှၤဒူၣ်န့ၣ် တုၤလၢအသံ ပှၤဒူၣ်န့ၣ် ပှၤဒူၣ်န့ၣ်ကမၤတၢ်ဝဲတၢ်သီတုၤလၢအသံ ပှၤကညီတနီၤနီၤလၢတဲလိာ်သးလၢ KTLA တၢ်အိၣ်ထီၣ်န့ၣ်တဘၣ်ဘၣ်, DKBA တၢ်အိၣ်ထီၣ်န့ၣ်တဘၣ်ဘၣ်, ဘၣ်က့ၤအိၣ်လၢကရၢမိၢ်, တၢ်လၢကရၢမိၢ်ပှၢ်န့ၣ် ပှၤပာ်ဂံၢ်ပာ်ဘါအီၤကိးဂၤဒဲးလီၤ. တၢ်တဘၣ်ဘၣ်န့ၣ် ပှၤကအိၣ်မးမတၤဒုလီၤ. နကွၢ်စၢ် နသုဆိကမိၣ်န့ၣ် နသု KLA နသု KNLA န့ၣ် အဝဲဒၣ်အိၣ်တဖုန့ၣ် ဘၣ်သးခးပယီၤဒုန့ၣ် ဘၣ်သးခးလီၤ. တဘၣ်သးခးပယီၤ ဘၣ်သးအီၣ်ဆီဒုန့ၣ် အီၣ်ဆီလီၤ. သုးက့ 1 တုၤလၢ 7 ကိးဘ့ၣ်ဒဲးလီၤ. သုကနၣ်မ့ၢ်တမုာ်မး ယမၤတဘၣ်ဘၣ်. 1 တုၤလၢ 7 ကျိၣ်စ့အိၣ်တဒူၣ်န့ၣ် တဘၣ်သးခးတၢ်လၢၤဘၣ်. တဘၣ်သးအဖိအမါဘၣ်ကီဘၣ်ခဲလၢၤဘၣ်. တဘၣ်သးအဆွေမျိုးဘၣ်ကီဘၣ်ခဲလၢၤဘၣ်. မ့မ့ၢ်လၢ တအိၣ်ဘၣ်တဒူၣ်န့ၣ်ဟီ လီၢ်ကီတၢ်သဘျ့, ဘၣ်မနုၤအဃိသတး တၢ်သဘျ့မ့ၢ်န့ၢ်ဟီဒ်န့ၣ် အပှၤကလုာ်အပှၤကညီသ့ၣ်တဖၣ်န့ၣ် အကစၢ်စ့ၢ်ကီးကအိၣ်ဘၣ်မုာ်မုာ်ခုၣ်ခုၣ်, အကန့ၢ်ဘၣ်တၢ်ခွဲးတၢ်ယာ်လၢလၢပှဲၤပှဲၤ လဲၤဖျိက့ၤဖျိ နသု KNU န့ၣ် နသုတဲဒၣ်သု သုတၢ်လီၢ် သုတဲနီၣ်ဂံၢ် 1 သုတဲသုတၢ်လီၢ်တၢ်ကျဲအိၣ်, KTLA န့ၣ် အတၢ်လီၢ်တၢ်ကျဲတအိၣ်ဘၣ်, အတၢ်ဟီၣ်ကဝီၤတအိၣ်ဘၣ်. နသုဝဲသုဟီၣ်ကဝီၤအိၣ်နာ်က့, သုတၢ်လီၢ်တၢ်ကျဲအိၣ်နာ်က့, သုသုမးတသ့. သုပှၤကလုာ်ဘၣ်စံၣ်ဟဲမှံဟးဖျိးန့ၣ်တုၤလၢမုၢ်မဆါတနံၤညါအံၤ, အခီပညီန့ၣ် သုတကျိးဘၣ်အဃိန့ၣ်, သုမ့ၢ်ကျိးန့ၣ် ယိၤမၤအီၣ်ဆၣ်လၢသုထံဖိကီၢ်ဖိတသ့လၢၤဘၣ်, ပယီၤမၤအီၣ်ဆၣ်လၢသုထံဖိကီၢ်ဖိတသ့လၢၤဘၣ်, သုဖီၣ်စုကဝဲၤ သုဖီၣ်ကျိနဝါ သုက့ဘၣ်တဘ့ၣ်တဘ့ၣ်န့ၣ် ပယီၤသုးမီၤစိရိၤဟဲဆီလီၤသး တဒူၣ်မးတန့ၢ်ဘၣ်. နီၢ်ဟးထီၣ်ကီၢ်ဒူၣ်ဒဲး, မ့မ့ၢ်လၢသုးက့ 4 ဒီးသုးက့ 7 န့ၣ် အဝဲ welcome ဝဲဒၣ် BGF တနီၤ, welcome ဝဲဒၣ်ပယီၤသုးမီၤစိရိၤတနီၤ, ဟးပိာ်လိာ်သးခံ ဟးဒိးလိာ်သးခံညါန့ၣ် ဒၢထီၣ်ကယၤ အန့ၣ်န့ၣ် အမ့ၢ်တဲလၢ နဒုၣ်နဒါ, နလဲၤမၤသကိးလၢနဒုၣ်နဒါန့ၣ် အခီပညီနကခးသံနဒုၣ်နဒါ, မတၤကနာ်နၤလဲၣ်. ခီဖျိလၢသုတၢ်အိၣ်မူသုတၢ်ပာ်သးအိၣ်ကဲန့ၣ်အဃိသတးန့ၣ် သုထံၣ်သုဖိလၢလီၤပျံၤလီၤပြါကက့ၤလၢသုဖီလာ် ဆိကမိၣ်တဂ့ၤ. မတၤမ့ၢ်တက့ၤလၢသုဖီလာ်ဘၣ်. KNU တၢ်ကရၢကရိန့ၣ်ဖးဂ့ၤညါ, နဝါ, သရူးမုၢ်သရၣ်မုၢ်နာ်က့ဖးဂ့ၤညါ, ခဲခဲအံၤန့ၣ်ဘၣ် တၢ်ကူၣ်ဘၣ်ကူၣ်သ့ခဲ နကွၢ်စၢ် ဒိၣ်ခါသဲးခဲတဘ့ၣ်တဘ့ၣ်ဘၣ်တဘ့ၣ်န့ၣ် ကၠိသ့ၣ်တဖၣ်န့ၣ် လဲၤထီၣ်လဲၤထီထဲလဲၣ်, ပပှၤကညီန့ၣ် လဲၤထီၣ်လဲၤထီထဲလဲၣ်, ပခိၣ်ပနၢ်တသ့ၣ်ညါဘၣ်, ပခိၣ်ပနၢ်ဆိကမိၣ်လၢပှၤန့ၣ် ပငီငးထီဘိလီၤ. နဝါ, ဆိကမိၣ်လၢပဝဲပပှၤကညီန့ၣ် ငီငးထီဘိ တငီငးလၢၤဘၣ် တဘျီညါအံၤ ပှၤကွၢ်ဟုၣ်သုခီၣ်ခါဃဲဃဲလီၤ. သုလၢနသုတၢ်ပီၢ်ယၢ်တစဲးခံတဘၣ်န့ၣ် ပီၢ်ယၢ်လီၤဆိနသုသး မ့ၢ်ဝံၤန့ၣ် တၢ်လၢတၢ်ကရၢ ကရၢမိၢ်ပှၢ်န့ၣ် ကမၤ federal, နကလဲၤမၤ federal မတၤဒု federal လဲၣ်ဟါ, မ့ၢ်နသုးမုၢ်သံၣ်ဘိခဲန့ၣ်လဲၣ် ဟ့ၣ်လီၤသးသမူကလီကလီလီၤ. ပှၤတဒူၣ်န့ၣ်ဟ့ၣ်လီၤသးသမူလၢသုဃိကလီကလီလီၤ. သုကမၤ federal မ့ၢ်ဧါ. နပှၤအိၣ်ယဲၢ်ဖုဃုဖု နကလဲၤမၤ မတၤဒုတရၢလဲၣ်ဟါ. တၢ်တရၢဝဲန့ၣ် အဝဲတလဲၤပိာ်ကျိၤနီတခါခါဘၣ်. သုကမၤ federal သုတဲ, ဝဲတဖုတလဲၤ federal ဝဲတဖုတလဲၤ federal န့ၣ် သုကဘၣ်က့ၤခးလိာ်သးကညီကဒဲကဒဲလီၤန့ၣ် မတၤဒု federal မးတကဲထီၣ်ဘၣ်. ဘၣ်မုၢ်စၢဖှိၣ်ကရၢတ proof သုလၢသုပၢသုထံသုကီၢ်သ့ဘၣ် သ့ၣ်ညါလီၤသုသး. တၢ်လၢကီၢ်တဘ့ၣ်န့ၣ် ကီၢ်လၢဃၣ်ဃၢၤမ့ၢ် proof နၤလၢနပၢထံပၢကီၢ်သ့မး, နကီၢ်န့ၣ်တၢ်ဘၣ်သးမၤနၤကသ့ သ့ၣ်ညါလီၤသုသး. ဝံၤန့ၣ်သုမံၤဟးဂီၤသးဟးဂီၤလၢ မူးယစ်ဆေးဝါး, သုမံၤသးဟးဂီၤလၢ mafia, သုမံၤသုသးဟးဂီၤလၢသုဆါအီၤပှၤကညီ မၤတဂၤကတူၢ်လိာ်သုလၢ သုထံသုကီၢ်မ့ၢ်အိၣ်န့ၣ် သုကပၢဂ့ၤဂ့ၤဝါဝါ, သုထံသုကီၢ်မ့ၢ်အိၣ်န့ၣ် သုပၢကီၢ်ကသ့, မတၤကတူၢ်လိာ်သုလဲၣ်. မတၤမးတူၢ်လိာ်သုဘၣ်, သ့ၣ်ညါလီၤသုသး. နကွၢ်လၢညါခါန့ၣ်, န့ၣ်မးန့ၣ် ကညီနီၢ်တယၢ်တဘ့ၣ်န့ၣ်, ကညီနီၢ်တယၢ်တဘ့ၣ် ကဘၣ်တၢ် proof အီၤလၢအကဲထီၣ်နီၢ်တယၢ်တဘ့ၣ်န့ၣ်, ပှၤသူၣ်က့သးပှၢ်လၢညါခါ အဂၤ 100 ကဘၣ်စွဲနီၢ်တယၢ်တဘ့ၣ်န့ၣ်, ဝံၤန့ၣ်ကဘၣ်တီၢ်ထီၣ်လၢ ကီၤလၤဝါအိၣ်ကီၤလၤဝါကဘၣ်ကွၢ်, ဝံၤန့ၣ်ကဘၣ် proof ဝဲဒၣ် န့ၣ်မးနီၢ်တယၢ်တဘ့ၣ်လီၤ, တမ့ၢ်ထံကီၢ်ဒံးဘၣ်နီၤ, န့ၣ်တမ့ၢ်ထံကီၢ်ဒံးဘၣ်, နဝၤ, န့ၣ်နီၢ်တယၢ်ဒံးလီၤ. အအံၤမးန့ၣ် နသုမံၤသုသၣ်ဟးဂီၤတဘၢဘၢအံၤန့ၣ်, နသုမၤဝဲက့ၤအိၣ်လၢသုတၢ်ပၢတၢ်ပြးဖီလာ်, ဟါ, မနၤကဘီမုၢ်စၢဖှိၣ်ကရၢတဖုသုလၢသုထံသုကီၢ်ဝဲန့ၣ် သုပၢကသ့, မတဂၤမးတဖုသုဘၣ်. ပှၤမ့ၢ်တဖုန့ၣ်သုန့ၣ်တသ့ဘၣ်. နသုဟးကွၢ်ဝဲထံဂၤကီၢ်ဂၤ ကိးဘ့ၣ်ဒဲး. ပဝဲပှၤကညီနီတယၢ်န့ၣ် ဘၣ်တၢ်သ့ၣ်ညါလၢ Karen flag လီၤ. ဘၣ်ဆၣ်သနာ်က့ လၢထံကီၢ်တဘ့ၣ်တဘ့ၣ်အ flag ကျါန့ၣ် ပနီတယၢ်တပာ်ဘၣ်. နကီၢ်တအိၣ်ဘၣ်. ပကစၢ်လီၤသးမးလီၤ ပကစၢ်ဟၢနီတယၢ် ပမ့ၢ်ဘၣ်တဲန့ၣ် ပဘၣ်ဟးဘျးထီၣ်လၢပှၤဟဲဖဲအိၣ်လၢကီၢ်အမဲရကၤ, အမဲရကၤတူၢ်လိာ်ပှၤလၢပဘျးထီၣ်နီတယၢ်လီၤသ့. ပလဲၤအိၣ်လၢယိၤကီၢ် ယိၤတူၢ်လိာ်ပှၤလၢပနီတယၢ်လီၤသ့. ဘၣ်ဆၣ်သနာ်က့ ပှၤတသးမၤပှၤလၢပထံပကီၢ်အိၣ်ဒံးဘၣ်. က့ၤဆိကမိၣ်လိၣ်နသု နီတယၢ်တဘ့ၣ်ကကဲထီၣ်န့ၣ် ကီကီခဲခဲထဲလဲၣ်. န့ၣ်မးန့ၣ် ဖဲန့ၣ်ခါန့ၣ် နာမည်ဆိုးတွေဘာတွေ မရှိသေးဘူး. ခဲခဲအံၤမးန့ၣ် ပယီၤသုးမီၤစိရိၤနာ်က့ blame သု လၢသုဖံးသုမၤတၢ်န့ၣ် တမ့ၢ်လၢတၢ်ဘျၢသဲစးဖျိးခိၣ်မတၤဒုဘၣ် ဝဲန့ၣ်ထံဂၤကီၢ်ဂၤအီၤဒီးထံၣ်သု KNU အန့ၣ်သုမ့ၢ်သုဒံသုဖိက့ၤအိၣ်လၢတၢ် လၢနသုန့ၣ် KNU တဖျၢၣ်န့ၣ် ဖျိဝဲအမံၤန့ၣ် ဝံၤန့ၣ်ပှၤတကျိးပှၤတကျါဘၣ် ထီၣ်ကလဲၤဘံၣ်တဒူၣ်န့ၣ် နီၢ်ဟးထီၣ်က့ၤ ဝံၤမး မၤထီၣ်က့ၤတၢ်ကရၢကရိအမံၤလၢပှၤကညီဒီကလုာ်စၢဖှိၣ်ကရၢဝံၤဒီး ပှၤကညီကဃုထၢဝဲဒၣ်တၢ်လၢခိၣ်နၢ်န့ၣ် ဝံၤန့ၣ်က့ၤအိၣ်တပူၤဃီ တဒူၣ်ဃီသ့လံ. နသုမ့ၢ်မၤလၢလၢသုခိၣ်သုနၢ်တဒူၣ်န့ၣ် သုတဒိးစံၣ်လီၤဘၣ်. သုမၤဝဲက့ၤအိၣ်လၢသုတၢ်ပၢတၢ်ပြးဖီလာ် လဲၤအီၣ်လီၤက့ၤသုန့ၣ် သုဆိကမိၣ်န့ၣ် ပှၤကညီကခဲအံၤန့ၣ် အထီၣ်ကၠိတငဲၤသးကံမးမးန့ၣ် ပှၤခိၣ်နူာ်အိၣ်ထီၣ်လံ, ပှၤဟးလၢထံဂၤကီၢ်ဂၤ, ပှၤထံၣ်ဘၣ် democracy ပၢတၢ်ပြးတၢ်ဒ်လဲၣ်, ပှၤထံၣ်ဘၣ် federal ပၢတၢ်ပြးဒီး ပှၤသ့ၣ်ညါပှၤပဲာ်ထံနီၤဖးတၢ်ဘၣ်လံ နဝါ အိၣ်ဒီးတၢ်ခိၣ်နၢ်ဖိစှၤဒံစှၤဂၤ သ့ၣ်တဖၣ်လၢလၢတကျိးသံတကျါသံဘၣ် က့ၤလီၤလၢမိၢ်ပၢ်အိၣ် က့ၤလီၤလၢတၢ်ကရၢ နက့ၤ KNU ကျါ KNU ကဒိးန့ၢ်နၤအတၢ်ဂ့ၤတၢ်ဝါလီၤ. နက့ၤ KTLA ကျါ KTLA ကဒိးန့ၢ်နၤတၢ်ဂ့ၤတၢ်ဝါလီၤ. တၢ်အၢတၢ်သီမတၤကဒိးန့ၢ်နၤလဲၣ်. ပှၤမၤတၢ်တဂ့ၤဘၣ်ဒ်မတၤကတဲနၤလဲၣ်. မတဂၤမးတတဲနၤဘၣ်. အဃိန့ၣ် သ့ၣ်ညါလီၤသုသးလၢသုက့ၤလီၤလၢကီၢ်ပူၤ သုဆဲးဆဲးကၠီသးတဒူၣ်န့ၣ် သုဆဲးကၠီသးန့ၣ် အါတလၢ ယက့ၤလီၤဘၣ် ယထံၣ်ဘၣ်တၢ်မ့ၢ်တၢ်တီ ပှၤပျုၢ်တၢ်မ့ၢ်တၢ်တီ ဟးတဲကြီတၢ် ထီထီၣ်တၢ်ကိၢ်အီၤဒီးတၢ်ကိၢ်, ဖျိလီၤကွံာ်အီၤဒီးတၢ်ဂိၢ်, မၤအံၤန့ၣ်ယၤ, သုက့ၤဆိကမိၣ်ကဒါလၢန့ၣ်, အန့ၣ်သုကတဲလၢ KTLA တၢ်ကရၢကရိန့ၣ် ဟဲထီၣ်ထံအီၤန့ၣ် ပူထီၣ်ပူလီၤတၢ် မတဂၤမးတပူထီၣ်ပူလီၤတၢ်ဘၣ်ဘၣ် တက့ၤခးကဒါနသုနီတဘျီဘျီဘၣ်. တက့ၤခးကဒါနသုနီတဘျီဘျီဘၣ်. ဝံၤန့ၣ်သုတဆီထွဲမၤစၢၤဘၣ်. နသုပျၢ်ဝဲလၢသုတလးတဒူၣ်န့ၣ် ဟးတဲအီၤတဲသီဘၣ်တၢ်, မၤဟးဂီၤဘၣ်တၢ်, မၤဟးဂီၤပှၤသူၣ်ပှၤသး, လၢနသုန့ၣ်ခီ, လၢနသုန့ၣ်ခီ, ဘှီလီၤသုသး, ဘှီဂ့ၤထီၣ်သုတၢ်ကရၢကရိ, မၤဂ့ၤထီၣ်က့ၤအီၤသုသး, မ့တမ့ၢ်ဘၣ်ခီန့ၣ်န့ၣ်, မီၤဆ့ၣ်သူး casino တဖျၢၣ်န့ၣ် လဲၤဒွဲၣ်ဝဲခဲလၢာ်ဒံး, ဝဲန့ၣ်မးပှၤကတဲလၢသုမၤတၢ်ဂ့ၢ်တၢ်မ့ၢ်တၢ်တီ, သုတဆါအီၣ်သုပှၤကလုာ်မုၣ်ဘၣ်, သုတမၤဟးဂီၤသုပှၤကလုာ်ဘၣ်. တနံၤညါန့ၣ် ကတဲ KNU တဖျၢၣ်န့ၣ်, ဘၣ်မနုၤအဃိသတးလဲၣ်, ကနၣ်တၢ်ကစီၣ်တခါခါ, KTLA တဂ့ၤဘၣ်, ကရၢလီၤဖးတဂ့ၤဘၣ်, ပှၤမၤသကိးတၢ်အိၣ်ဒီဒူၣ် နသုဆိကမိၣ်လၢ ယသုးက့အိၣ်နွံဘ့ၣ်, ယဟီၣ်ကဝီၤအိၣ်နွံဘ့ၣ်, အိၣ်ဖဲသုခံပူၤန့ၣ် လဲၤထွဲထီၣ်နီၢ်ကၠိကၠိလဲၣ်တဂ့ၤ. KTLA တလဲၤမၤသုတၢ်နီတမံၤဘၣ်. ကၠီၤနဒါတလဲၤမၤသုတၢ်နီတမံၤဘၣ်. ကီၤလၤဖိအဲၣ်ခွံတလဲၤမၤသုတၢ်နီတမံၤဘၣ်. သုခံပူၤဟီၣ်ကိၣ်ကွံ, ဘၣ်မနုၤအဃိသတးလဲၣ်. ခီဖျိလၢပှၤမ့ၢ်ခးဖဲပယီၤလၢလၢနသုမူကျိၤဝဲၤကွာ်အိၣ်အကျဲန့ၣ်, ကဘၣ်ဒိဘၣ်ထံးနသုစံးဘှါယ့, ကဘၣ်ဒိဘၣ်ထံးသုထ့ခိၣ်ထီၣ်. ဝံၤန့ၣ် အိၣ်ဒံး KNU န့ၣ် အကဲမိၢ်ပၢ်, မိၢ်ပၢ်လၢအပျုၢ်ကျိာ်ပျုၢ်စ့, ပျုၢ်ကျိာ်ပျုၢ်စ့တကးဒံးဘၣ်န့ၣ် ဆါလီၤက့ၤအပှၤကလုာ် ဆါလီၤက့ၤတၢ်ခဲလၢာ်ခဲဆ့. နသုက့ၤဝဲ သုးရ့ၣ် 18, 201, သုးခိၣ်ဒးဘီအဝဲ အပှၤ တၢ်အီၣ်တၢ်အီတလၢပှဲၤဘၣ်, မီၢ်ထူပှ့ၤတအိၣ်ဘၣ် ယတဲနၤ ယကတဲသု, ယတဲဘၣ်တၢ်လၢပှၤသုးဖိသ့ၣ်ညါ, မီၢ်ထူပှ့ၤတအိၣ်ဘၣ်. မီၢ်ထူန့ၣ် တမ့ၢ်လၢမီၢ်ထူလၢအဝဲ secret ဘၣ်နီၤ, မီၢ်ထူလၢသူၣ်ကံၢ်တၢ်လီၤပှ့ၤအီၤတန့ၢ်ဘၣ်. တဘျီတခီၣ်န့ၣ် ပှၤသုးမုၢ်သံၣ်ဘိသ့ၣ်တဖၣ်န့ၣ် လိၣ်ဘၣ်က့ၤ တၢ်စူၤကလံၤဟဲ နမ့ၢ်အီၣ်သုးကံၢ်တၢ်ဒီးကိညၢ်ထီၣ်တစဲး, အဝဲဒၣ် တၢ်ဖိလံၤဖိဃၣ်အံၣ်နၤ, ဝံၤန့ၣ်ဆၢကတီၢ်ခဲန့ၣ် တၢ်ချံၣ်တစဲးစဲး, အဝဲသ့ၣ်လိၣ်ဘၣ်စ့ၢ်ကီး ဆ့ကၤလၢမၤသးအကလၢၤထီၣ်တစဲးယ့ အိၣ်ဧါ, တအိၣ်ဘၣ်. ဘၣ်မနုၤအဃိသတးလဲၣ်. ဟ့ၣ်လီၤသးဒုးဟ့ၣ်လီၤသးဂ့ၤလံ, ဟ့ၣ်လီၤသးဒုးမၤလၢလၢပှဲၤပှဲၤလံ, တူၢ်ပစိၤအ့ၣ်တၢ်ဃၣ်အ့ၣ်, တူၢ်မူခိၣ်စူၤထံ, မံလၢမီကၤဖးလၢ်လံ. နကဲအမံၤခိၣ်နၢ်ဒိၣ်န့ၣ် ဟံၣ်အိၣ်လၢယိၤကီၢ်န့ၣ်, အဖိအမါန့ၣ် ပာ်လၢမိၢ်ယၤခိၣ်လူၢ်စိဖးခိၣ်န့ၣ်, ဝံၤန့ၣ်သူအီၤသုးမုၢ်သံၣ်ဘိသ့ၣ်တဖၣ်န့ၣ်, မၢဒုးဒၣ်, ဒ်သိးဒီးထံဖိကီၢ်ဖိကထံၣ်ဒၣ်လၢ အဝဲမၤတၢ်လၢအထံအကီၢ်အဂီၢ်, အဝဲအကစၢ်န့ၣ် ဒိးအခံလၢ ဝ့ၢ်ဘီကီးလၢဝ့ၢ်တကူၣ်န့ၣ်, ဒိးခံလၢပယီၤတဒူၣ်န့ၣ်ဒိး, ဒိးခံလၢယိၤတဒူၣ်န့ၣ်ဒိး, အန့ၣ်န့ၣ်မး, ပှၤ KNLA ဖိသ့ၣ်တဖၣ်လၢအသ့ၣ်ညါလီၤသးလၢ အခိၣ်အနၢ်သ့ၣ်တဖၣ်န့ၣ် အတၢ်ဖံးတၢ်မၤန့ၣ် တလူၤပိာ်ထွဲဝဲဒၣ်, အတလူၤပိာ်ထွဲဝဲဒၣ်အတၢ်နဲၣ်လီၤဘၣ်. အဃိန့ၣ် ခဲကဲန့ၣ် ကွၢ်သုးကွၢ်စ့ဝါဘၣ်တၢ်ဟးလူၤဃုဖီၣ်အီၤ, သုးခိၣ်ဒးဘီ ကဲသိးဒီးလၢသုးခိၣ်ကျၢၢ်ရိမ့အဝဲဒၣ်ယၤနဲၣ်ကိးထံၣ်အီၤနာ်က့ နဆိကမိၣ်န့ၣ်ကလဲၤတဂၤတဘျီဘျီဧါ, တလဲၤဘၣ်. နကွၢ်စၢ်ကွၢ်မး, နခိၣ်နနၢ်ကိးထံၣ်နၤမး နလဲၤတဂၤနလဲၤတဘူၣ်ဘၣ်. အခီပညီန့ၣ် ဒ်လဲၣ်, ပဲာ်ထံနီၤဖး, နထံၣ်ဧါ, တတီတလိၤလိာ်သးနီတဂၤဧၢ. အန့ၣ်နကလဲၤဒုးန့ၣ် နကဒုးဖျိးသုးမီၤစိရိၤဟါ, ကဒုးဖျိးသုးမီၤစိရိၤဝဲ, ကဲသိးကွဲၤထူဝ့တဲဝဲဒၣ်န့ၣ်, ပှၤကညီသုးကိးဂၤဒဲးကဘၣ်က့ၤထီထီၣ်ဝဲဒၣ်မ့ၢ်အီၤလဲၣ် အသုးဘဲတစ့, ကွဲၤထူဝ့အတၢ်တိာ်ပာ်န့ၣ် ပှၤကညီမ့ၢ်တသ့ၣ်ညါလီၤသုသးဘၣ်န့ၣ် စဲးမၤအဲၣ်သိးဒီးသုကရၢခိၣ်တဲန့ၣ် နဟါ စဲးမၤအဲၣ်သိးနသုကရၢခိၣ်တဲန့ၣ် နကွၢ်စၢ်ဝဲ, စးထီၣ်မးလၢ Johnny နီၤ, အ့ဝါအီၤ, ကွဲၤထူဝ့, ရီကခ့, ဖီဒိၣ်, ပှၤတဒူၣ်န့ၣ်, ကၠီအဲၣ်နၤ ပှၤတဒူၣ်ဝဲန့ၣ် အမံၤအိၣ်လၢစရီပူၤန့ၣ်, လၢပှၤတဂ့ၤပှၤတဝါဘၣ်အကျါ, နထံၣ်ဧါ, ဝံၤန့ၣ် ရီကခ့လၢအဝဲဒၣ်ဟၢ ဖီဒိၣ်မၤယဲလီၤ ပသးပှၢ်လံပကိးဘှံး, အအဲၣ်ဒိးလၢပှၤကညီထီၣ်လၢခံတစိၤန့ၣ် ကတူၢ်က့ၤအတၢ်ကမၣ်မး, မ့ၢ်လၢမ့မ့ၢ်လၢအဝဲသ့ၣ်ဟီဒ်န့ၣ် အိၣ်လၢတၢ်လီၢ်ခံဟ့ၣ်ကူၣ်ဟ့ၣ်ဖးတၢ်, သုကဘၣ်လံၣ်ထံဖိကီၢ်ဖိဒ်လဲၣ်, သုကဘၣ်မၤနၢၤထံဖိကီၢ်ဖိဒ်လဲၣ်, သုကဘၣ်မၤဂဲၤဝဲသ့ၣ်ခိၣ်နူာ်ဒ်လဲၣ်, ဖုဘီနာ်က့ကဲကဲန့ၣ်လီၤ. ဖုဘီနာ်က့ကဲကဲန့ၣ်လီၤ. မ့မ့ၢ်လၢအပှၤလၢဒိးဒုးဝဲတၢ်ဒ်န့ၣ် ဒိးဒုးလဲလိာ်, မ့မ့ၢ်လၢအပှၤလၢဒိးအ့ၣ်လိာ်သးဝဲတဒူၣ်န့ၣ် ဒိးအ့ၣ်ဝဲလဲလိာ်. အန့ၣ်န့ၣ် သုတဲက့ၤအိၣ်လၢ KNU ဖီလာ်, ဟါ, အန့ၣ်န့ၣ် သုတဲသုက့ၤအိၣ်လၢ KNU ဖီလာ်. နကွၢ်သုးမုၢ်သံၣ်ဘိသ့ၣ်တဖၣ်န့ၣ် လီၤသးကညီၤထဲလဲၣ်, ကိးညါဒံး, သုမ့ၢ်ထံၣ်ဘၣ်လၢကမျၢၢ်ထံဖိကီၢ်ဖိန့ၣ် ပှၤလဲၤဒုးအီၣ်မးမးတဖၣ်န့ၣ် သူၣ်ခုသးခုဝဲထဲလဲၣ်. န့ၣ်ခိၣ်နၢ်သ့ၣ်တဖၣ်န့ၣ် အတၢ်သူၣ်ကညီၤသးကညီၤ အသူၣ်မ့ၢ်ဆးသးမ့ၢ်ဆးန့ၣ် တၢ်မၤလၢအမၤဝဲမုၢ်မဆါတနံၤညါအံၤန့ၣ် မၤဝဲသးတတုၤလီၤဘၣ်, မၤဝဲတဘူၣ်ဘၣ်, မၤဝဲမးန့ၣ်သးတအိၣ်မးဘၣ်. နီၢ်နီၢ်ပပှၤကလုာ်ပပှၤကညီဖိန့ၣ် ကွၢ်ဝဲဃဲဃဲ အိၣ်လၢကီၢ်ချၢဒီတဘ့ၣ်, ဟီၣ်ခိၣ်ဒီတဖျၢၣ်, ထံလီၢ်ကီၢ်ပူၤ, လဲၤထီၣ်လဲၤထီညါန့ၣ်, လဲၤလၢယိၤကီၢ်ဒီးဖျိ, လဲၤကီၢ်ပယီၤဖျိ, ဖျိစိ, ဘၣ်ဒိဆါတခါလၢပကီၢ်တအိၣ်ဘၣ်အဃိသတးန့ၣ်, ပကလဲၤလၢပကဖျိစိဒ်သိးဒီးပှၤကလုာ်ဂၤလၢအါအါဂီၢ်ဂီၢ်န့ၣ် ပဖျိစိတသ့ဘၣ်. ပှၤသးမၤပှၤဘၣ်. ပမ့ၢ်အိၣ်လၢယိၤကီၢ် ပမ့ၢ်မၤတၢ်မံၤမံၤန့ၣ် ပဘၣ် represent ယိၤကီၢ်, ပအိၣ်လၢကီၢ်ပယီၤ, ပမ့ၢ်ကမၤတၢ်တမံၤမံၤ ပထါလဲၤအိၣ်တမံၤမံၤ ပဘၣ် represent ကီၢ်ပယီၤ. အိၣ်ဒီးတၢ်တမံၤလၢလၢပတဲလိာ်သး I'm Karen ethnic ဝံၤလီၤဝံၤလီၤ, လီၤမၢ်လံလၢပှၤခိၣ်နူာ်ကိးပူၤ လၢ big picture န့ၣ် ပှၤတဂၤအံၤန့ၣ် ကဲပှၤကီၢ်ပယီၤဖိ, ပှၤတဂၤန့ၣ် ကဲပှၤယိၤကီၢ်ဖိ ဝံၤလံ. မတၤကသ့ၣ်ညါနၤလဲၣ်တခါညါအံၤ မတၤမးတသ့ၣ်ညါနၤဘၣ်. အအံၤနကွၢ်ပၠး, န Johnny, နကွဲၤထူဝ့, န Johnny နကွဲၤထူဝ့ ထိးကလဲၤဖိတဘိခံဘိ နကၠီၤအဲၣ်နၤ ကၠီၤလါထီၣ် ကၠီၤလါဒိၣ် အဝဲဒၣ်ကၠီၤဖိလ့သ့ၣ်ဒူၣ်န့ၣ်, ကျီၢ်စ့အိၣ်တဘၢဘၢန့ၣ်, တ့ထီၣ်ဝဲ ကီၢ်သူလ့ၤကၠိခီလ့ၤဖးဒိၣ်ကံနီတဖျၢၣ်လၢ အဝဲဒၣ်ကိးန့ၢ်ဝဲသရူးမုၣ်သရၣ်မုၣ်လၢ ကီၢ်ချၢလၢသိၣ်လိတၢ်ဒ်သိးဒီးပှၤကီၢ်ချၢတၢ်ကူၣ်ဘၣ်ကူၣ်သ့တထံၣ်ဘၣ်လဲၣ်. အဝဲသ့ၣ်မၤဝဲသးတဝါ, တၢ်န့ၣ်ချ့, ဂဲၤဒၣ်လၢအထၢပူၤလီၤ. မ့ၢ်မၤဝဲဒၣ်ဒ်န့ၣ်သၢပျၢၤန့ၣ်, ပဝဲပပှၤကညီဖိကထံၣ်ပခိၣ်ပနၢ်သ့ၣ်တဖၣ်ဒ်လဲၣ်, ဒီးတၢ်ကရၢကရိလၢလီၤမုၢ်လီၤဖးသ့ၣ်တဖၣ်န့ၣ် ကထံၣ်ဂ့ၤဒီး အီၤ ပဝဲပကဲပှၤကညီဖိ ပကမၤသကိးတၢ် ပကအီၣ်သကိးလဲၤသကိး ပတဃူတခိးဘၣ်ကသ့ဧါ. နၤနဂဲၤလၢယထၢပူၤ ယၤယဂဲၤလၢယထၢပူၤ မတဂၤမးတက့ၤအိၣ်လၢသုဘၣ်. ကိးတုၤလၢသုထးခိၣ်ထံယွၤဒ်သိးဒီးထွံၣ်ပျုၢ်န့ၣ်, ပှၤတက့ၤအိၣ်လၢသုနီတဂၤဘၣ်. ဖိဒံဖိသၣ်သုးမုၢ်သံၣ်ဘိလၢတၢ်ဖီလာ်သ့ၣ်တဖၣ်န့ၣ် မၤသကိးတၢ်တအ့ၣ်လိာ်သးဘၣ် အီၣ်သကိးလဲၤသကိး, အဝဲဒၣ်ဖီဟုသး သးဖှံသူၣ်ဖှံသးညီ ဘၣ်ဆၣ်သနာ်က့န့ၣ် အခိၣ်အနၢ်လၢတၢ်ဖီခိၣ်သ့ၣ်ညါတသ့ဘၣ်. မ့ၢ်သ့ၣ်ညါန့ၣ် တတူၢ်လိာ်ဘၣ်. နဆိကမိၣ်ပၠးစၢ်, နပှၤကညီကဒဲကဒဲ နရ့လိာ်မုာ်လိာ်သးမး, ပှၤနဒုးသ့ၣ်ညါနခိၣ်နနၢ်တသ့, နခိၣ်နနၢ်နာ်က့ကဲပှၤကညီလီၤန့ၣ် ဟါ, နဲနသုကမၤန့ၢ်ဟုထံကီၢ်, ဟါ, နဲသုကပၢထံကီၢ်, ပၢလီၤသုခံပူၤန့ၣ်မ့ၢ်ဝး, ခွဲးနသုအ့ၣ်မ့ၢ်သ့န့ၣ်ဘၣ်လံနဝါ. ဆိကမိၣ်လၢကပၢထံပၢကီၢ် မၢတၢ်ကရၢကရိလီၤမုၢ်လီၤ, တၢ်ဟၢတၢ်ကရၢကရိလီၤမုၢ်လီၤဖးက့ၤလၢသုဖီလာ်နီတဂၤတက့ၢ်. သုန့ၣ်သုကဘၣ်သံ, သုမ့ၢ်တသံဘၣ်န့ၣ် သုကဘၣ်ဟးထီၣ် ဆၢသံသုအီၤလၢတၢ်ဒဲးဘးအီၣ်ပှၤ. ကဲသိးကွဲၤထူဝ့ၣ်သ့ၣ်န့ၣ် သးပှၢ်လံဟးထီၣ်ကွံာ် မၤတၢ်ဘူၣ်တၢ်ဘါ, တၢ်ဒဲးဘးလၢနမၤန့ၣ်မး ကွဲၤထူဝ့ၣ်, တၢ်ဒဲးဘးလၢနမၤန့ၣ်မး နပ့စဲၣ်မကိးထီၣ်ဘူး, နပ့စဲၣ်မကိးထီၣ်ဘူး, အဃိန့ၣ် နဘၣ်စးထီၣ်မၤတၢ်ဘူၣ်တၢ်ဘါလၢကကဲလံနၤန့ၣ် အ့ၣ်ဝါအီၤနာ်က့ယဲန့ၣ်လီၤ. အသးတပှၢ်ဒံးဘၣ်ဝဲန့ၣ် ဘၣ်ဆၣ်သနာ်က့ မၤသံမၤဝီတၢ် မၤနၢၤမၤဖှီၣ်တၢ် ဟးထီၣ်က့ၤ ပၢထီၣ်က့ၤပှၤကညီလၢမၤတၢ်မ့ၢ်တၢ်တီ, တဲလၢအဲၣ်ပှၤကလုာ် ဒုးဖျိးသကိးသုးမီၤစိရိၤန့ၣ် ပှၤတဒူၣ်န့ၣ် ယီနံၤ နသးပှၢ်လံ တဘျုးဂၤဒီး ပှၤဘၣ်ဆှၢန့ၢ်နၤမးနအီၣ်သ့, တဘျုးန့ၣ် သဲးသၣ်နၤဘၣ်ဆှၢဘျဲးနၤမးနအီၣ်သ့, အဃိသတးန့ၣ် ဟးထီၣ်ကွံာ် ခိၣ်နၢ်သ့ၣ်နီၤ ပှၤတဘၣ်သူၣ်ဘၣ်သးဘၣ် တုၤလၢဘၣ်ဟးနီဟးထီၣ်ကိးနံၤဒဲးကိးနၤဒဲး အိၣ်ဝဲဒၣ်ဘူၣ်န့ၣ် ခိၣ်နၢ်တဒူၣ်န့ၣ် ခိၣ်နၢ်မဲာ်သၣ်ဖးကဲၤညါ တမ့ၢ်လၢပတဲလၢသုဟးထီၣ်ဘျီဒ်န့ၣ် ဒိးထီၣ်သုးခိၣ်ကျၢၢ်နဒါ တမ့ၢ်ဘၣ်. ခိၣ်နၢ်တဂၤလၢဘၣ်တၢ်ပာ်လီၤန့ၣ် ကဘၣ်မ့ၢ်ဟဲခီဖျိလၢကမျၢၢ်, တမ့ၢ်လၢပာ်အီၣ်လိာ်သးယၤဒူကဒဲကဒဲဘၣ်. နဟါ နကွဲးထူဝ့ၣ်မတၤတဂၤလဲၤပာ်ထီၣ်လဲၣ်. တၢ်တမ့ၢ်လီၤဂာ်ခိၣ်နၢ် ပှၤကညီမဲာ်သၣ်, အမဲာ်သၣ်ချံအီၤတဟဲလၢပယီၤ, အမဲာ်ကဘျံးအီၤတဟဲလၢပယီၤ, အပိာ်အပၢ်အီၤတဟဲလၢပယီၤ, အခိၣ်သၣ်ဃံအီၤဒီးနကွၢ်လၢအချၢမးန့ၣ်ဟဲလၢပယီၤ, ပယီၤတၢ်မဲာ်ချံ နကွၢ်ယၤနၤအံၤတဂၤန့ၣ် ဟဲခါတဲပှၤကညီမးတဘၣ်ဘၣ်. ဟဲခါတဲပှၤကညီမးတဘၣ်ဘၣ်. ပှၤဒုးကဲလၢဒုးယၤခိၣ်, လဲၤဒုးကဲလဲၤဒုးကဲလၢယၤနၤလၢဒုးယၤခိၣ်, နသုသုးက့ဃုန့ၣ်မး ဒုးတၢ်ဒုးလၢသုသံ, သုတမၤနၢၤတၢ်နီတမံၤမံၤဘၣ်. ယၤနဲကပျၢ်လီၤတၢ်မဲာ်ချံဖဲန့ၣ်, ယၤနဲကမၤပ့ၤပိာ်သုဖဲန့ၣ်, ယၤနဲကအိးထီၣ်န့ၢ်ပယီၤကျဲဖဲန့ၣ်, ယၤနဲလၢဘိစတံခံဒုန့ၣ် ကပာ်ဖှိၣ်ထီၣ်လိာ်သးဘျီဒုန့ၣ် ကဆှၢပယီၤသုးဖဲန့ၣ်, ကဆှၢပယီၤသုးဘၣ်ဒိဘၣ်ထံး, ကဆှၢပယီၤသုးတၢ်အီၣ်, သုဒုးတုၤလၢသုသံ သုပ့ၤကျဲတုၤလၢသုသံတဲသု, သုတမၤနၢၤတၢ်ဘၣ်. ဘၣ်မနုၤအဃိသတးလဲၣ်. တစိၤအိၣ်, သစ္စာဖောက်အိၣ်. အဃိန့ၣ် မၤကဒါကသိးဒီးလၢ နကွၢ်မး လဲၤခါတီၤဒီး လဲၤခါတီၤဒီးနကွၢ်, တီနံလဲၤပှဲၤသီလဲၣ်, ပှၤဟဲတုၤလီၤကဘီယူၤဒီးလံမ့ၢ်ယၤန့ၣ်, န့ၣ်တီနံန့ၣ် မ့မ့ၢ်ပှၤကညီလၢမၤတၢ်လၢအပှၤကလုာ်အဂီၢ်, အဲၣ်အပှၤကလုာ်လီၤတံၢ်လီၤဆဲးန့ၣ် တီနံန့ၣ် တၢ်ဖံးတၢ်မၤလၢအမၤဝဲမုၢ်မဆါတနံၤညါကမၤဝဲဧါ, ဟါ, တမၤဘၣ်. က့ၤဆိကမိၣ်ထံလဲၣ်န့ၣ် ဒီပုၢ်ဝဲၢ်သ့ၣ် နဟါ ကမျၢၢ်ထံဖိကီၢ်ဖိကိးဂၤဒဲး, ပှၤကညီလၢအိၣ်ဃူ KNU န့ၣ် ထံၣ်လၢ KNU တၢ်ကရၢကရိဒိၣ်, ထံၣ်လၢ KNU တၢ်ကရၢကရိန့ၣ် အဝဲဒၣ်ပတဲလဲၣ် ပှၤကညီအါ, အဝဲဒၣ်သုးက့အိၣ်, အဝဲဟးကွၢ်တၢ်ထူးတၢ်တီၤယဲန့ၣ် တဘၣ် တမ့ၢ်တၢ်လဲၤထီၣ်လဲၤထီၣ်အိၣ်ဘၣ်. တၢ်လၢပှၤကညီန့ၣ် တၢ်ဖံးတၢ်မၤတခါဂ့ၤတခါဂ့ၤန့ၣ် နကဘၣ်စးထီၣ်လၢအခီၣ်ထံး, နကဘၣ်စးထီၣ်လၢအခီၣ်ထံး, နကဘၣ်လဲၤထီၣ်တဆီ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 , မ့ၢ်နပၢတၢ်ကသ့, ဒီးနကိးယ့စၢ်ကအိၣ်, နတၢ်ဒိသူၣ်ဒိသးကအိၣ်. ပှၤကညီတဂၤဟဲ interview, နကပာ်အီၤ direct လၢ manager, အမ့ၢ်တအိၣ်လၢတၢ်ခီၣ်, အမ့ၢ်တစးထီၣ်တၢ်မၤလၢတၢ်ခီၣ်ထံး, အမ့ၢ်တ train သးလၢတၢ်ခီၣ်ထံးဘၣ်န့ၣ်, အပျဲၢ်မ့ၢ်ဟဲမၤတၢ်မၤလၢအီၤ, အကလဲၤ train အပျဲၢ်, အဝဲကဒိးန့ၢ်အပျဲၢ်တၢ်ဖံးတၢ်မၤဒ်လဲၣ်. ဟါ, ဘၣ်န့ၣ်တၢ်မၤဝဲန့ၣ်, ပှၤမ့ၢ်လိၣ်ဘၣ်တၢ်ပှဲၤမံၤလဲၣ် ပတဲဒိလၢအကထိလၢကလး, တနၣ်ရံၣ်န့ၣ် ကန့ၢ်စါလဲၣ်, တနၣ်ရံၣ်ဝဲန့ၣ် အဝဲ 3 နၣ်ရံၣ်န့ၣ် ကန့ၢ်ထဲလဲၣ်, တယာ်ဝဲကဘၣ်, သ့ၣ်ညါဝဲဒၣ်, တသ့ၣ်ညါဘၣ်မ့ၢ်ယၤ. အဃိန့ၣ် ပှၤကညီန့ၣ် ဘၣ်လဲၤလၢ တပတီၢ်ဘၣ်တပတီၢ်, နမၤအသးယၤန့ၣ် သ့ၣ်ဟဲ direct ယၤန့ၣ် လဲၤဟုတၢ်ခိတၢ်နၢ်, ပှဲၤထူဝဲသ့ၣ်ဟဲ direct လၢတၢ်ခိတၢ်နၢ်, အဝဲကၠီၤတီနံသ့ၣ်ဟဲ direct တၢ်ခိတၢ်နၢ်, အဃိန့ၣ် ပှၤကညီဖိဘၣ်ကီဘၣ်ခဲ စံၣ်မှံဟးဖျိးနာ်က့ အဝဲသ့ၣ်တၢ်ကိးယ့စၢ်တအိၣ်ဘၣ်, တၢ်သူၣ်ကညီၤသးကညီၤတအိၣ်ဘၣ်, ပှၤတဒူၣ်ဝဲန့ၣ် နၤရၤကစၢ်, မ့ၢ်သံန့ၣ်မး, နၤရၤ ပူၤမးတကးဘၣ် ယဆိကမိၣ်န့ၣ်, လၢအသံအမဲာ်ကဘျံးဘျံးယၤဟီ နဘၣ်သးကိၢ် နဘၣ်သးကိၢ်လၢအမ့ၢ်အသံအမဲာ်ကဘံၣ်ဧါ, အသံအမဲာ်တဘံၣ်ဘၣ် ပှၤတဒူၣ်န့ၣ်. Oh, thank you. အအံၤ ခဲခဲအံၤန့ၣ် န mother န father အဘၣ်လီၤ န mother န father န့ၣ်, KNU န့ၣ် န mother န father န mother န father ယၤတစ့ၢ်ဝံၤစါ နီၢ်အဃိန့ၣ် ဒီပုၢ်ဝဲၢ်သ့ၣ် ဆိကမိၣ်ပဲာ်ထံနီၤဖးဂ့ၤ. နကွၢ်လၢနဆိကမိၣ်နဲလၢညါခါန့ၣ် ဘိကၠီနံၤအမ့ၢ်ကျိးန့ၣ် နဆိကမိၣ်နဲ BGF ကအိၣ်ထီၣ်ဧါ. ဟါ, KNU မ့ၢ်ကျိးန့ၣ်, KNU တတဲ KNU ဘၣ်, KNU န့ၣ် အဂ့ၤအိၣ်ဒီဒူၣ်, ခိၣ်နၢ်လၢအဲၣ်တၢ်မ့ၢ်တၢ်တီအိၣ်ဒီဒူၣ်, ယအဲၣ်ဒိးတဲန့ၣ် ခိၣ်နၢ်တဂၤစှၤဒံစှၤဂၤလၢ လၢယယဲၢ်ထီၣ်အမံၤကိးနံၤဒဲးကိးနၤဒဲး လၢယဘၣ်သူၣ်ဘၣ်ဖှီၣ်သးဘၣ်ဖှီၣ်လၢအဝဲသ့ၣ်ဃိဝံၤန့ၣ် မၤအါထီၣ်ယတၢ်ဆူးတၢ်ဆါန့ၣ်, ခိၣ်နၢ်တဒူၣ်န့ၣ်, ကၠီနံၤန့ၣ် အမ့ၢ်ကျိးန့ၣ် BGF တအိၣ်ထီၣ်ဘၣ်. BGF အိၣ်တၢ်န့ၣ်လၢကၠီနံၤအဃိ, အဃိသတးန့ၣ် ဖဲမီၤဆံၣ်သူးကမၣ်န့ၣ် ကၠီနံၤသီၣ်သဲတဘူၣ်ဘၣ်. နဆ့ၣ်န့ၣ် ကၠီနံၤသီၣ်သဲကဘူၣ်န့ၣ် တယံာ်ယၤ. ဝံၤန့ၣ်ခဲခဲအံၤ KNU ခိၣ်နၢ်တနီၤဘၣ်တၢ်ပာ်လီၤလၢသူၣ်အသးပှၢ်ဘိးကသံန့ၣ် ဘၣ်မနုၤအဃိသတးလဲၣ်. နကွၢ်ဒီးကၠီနံၤသ့ၣ်နီၤ ဘၣ်တဲအီၤ retire ဟီဖု နဒ်နဖိမၤထီၣ်လၢခံဝဲ ဘၣ်တဲအီၤကဲန့ၣ်, ဘၣ်မနုၤလၢဝဲတတဲအီၤဘၣ်လဲၣ်. ပှၤဒိးထီၣ်လၢ အဝဲဒၣ်သုးခိၣ်ကျၢၢ်မတၤဒ်လဲၣ်, ကွဲၤထူဝဲသ့ၣ်ကရၢမိၢ်ပှၢ်, ပှၤတဒူၣ်ဝဲန့ၣ် ပှၤသူတသ့လၢၤဘၣ်. ပှၤသိအီၤအမံၤသ့ဒံးအဃိသတးန့ၣ် ပှၤပာ်ထီၣ်အဝဲသ့ၣ်, အဝဲသ့ၣ်တသ့ၣ်ညါလီၤအသးဘၣ်. ဆၢသးလၢယကဲတၢ်ခိၣ်လံ, ယကဲတၢ်ခိၣ်လံ, ပှၤကညီလူၤဆီၣ်ထွဲအီၤ ဟ့ၣ်ကူၣ်ဟ့ၣ်ဖးလၢတၢ်လီၢ်ခံန့ၣ် အိၣ်ဒီဒူၣ် အဒံၣ်အဖိတသ့ၣ်ညါဘၣ်. အဖုမးအဖုလီၤ. အမိၢ်မးအမိၢ် အပၢ်မးအပၢ်လီၤ. ယဲန့ၣ် ပိၢ်စၢ်လဲၤသးယဲန့ၣ်. အဃိန့ၣ် သုပဲာ်ထံနီၤဖး သုဆိကမိၣ်န့ၣ် DKBA နာ်က့လၢအတဂ့ၤဘၣ်အိၣ်ဧါ, ဂ့ၤအိၣ်. ဘၣ်သးဒုးဒၣ်လဲလိာ် ခိၣ်နၢ်ဟ့ၣ်လီၤတၢ်ကလုၢ်ဘၣ်န့ၣ် မၤဝဲတသ့ဘၣ်အိၣ်. KNLA နာ်က့ လၢဘၣ်သးဒုးဒၣ် ပှၤတဟ့ၣ်လီၤကျိချံကျိဝၣ်ဘၣ်တဒူၣ်န့ၣ် အိၣ် ပကျိချံတယၢ ပကလဲၤခးမဂၤလီၤ ပှၤတဲပၠးဝဲယဲန့ၣ်ဒံး. သုဆိကမိၣ်ဝဲ တမ့ၢ်ထဲလၢ KTLA တခးတၢ်ဘၣ်တမ့ၢ်ဘၣ်နီၤ. န KNLA ဖိလၢအကျိချံတအိၣ်ဘၣ်ခးတသ့ဘၣ်အိၣ်ဒီဒူၣ်. နသုဆိကမိၣ်ဝဲ သုးက့နွံဘ့ၣ် KTLA မးအိၣ်မးသုးက့လွံၢ်တပြဲး သုးက့ဃုတပြဲးလဲၣ်. မ့ၢ်ဧါ. အဃိန့ၣ် အဝဲသ့ၣ်ကျိချံတအိၣ်ဘၣ်န့ၣ် ဘၣ်မနုၤအဃိသတးလဲၣ်. ဟါ, KNU မးန့ၣ် န့ၢ်ပၠးတၢ်မၤစၢၤလၢထံချၢကီၢ်ချၢ, န့ၢ်ပၠးလၢအဝဲဒၣ် NUG က့, အသုးမုၢ်သံၣ်ဘိတဒူၣ်န့ၣ် ဘၣ်မနုၤတလၢတပှဲၤဘၣ်လဲၣ်. ကွဲးထူဝ့ဝဲဟ့ၣ်အီၤစ့ထဲလဲၣ်, လၢကဒုးဖျိးသုးမီၤစိရိၤ, ကွဲးထူဝ့တီၣ်ဖျါထီၣ်မတၤဒ်လဲၣ်. ဟါ, စ့ million စါလဲၣ်, အတီၣ်ဖျါထီၣ်ဝဲဒၣ်လၢပှ့ၤမတၤဒု ပှ့ၤမတၤဒု အိၣ်ကွဲးထူဝ့, ဟါ, ကွဲးထူဝ့က့ၤခွဲးလီၤသးဖဲလၢကဒဲကဒဲဖဲန့ၣ်လီၤအီၣ်, အီၣ်ယုၢ်တံၢ်အီၣ်သးဒီဝဲဒၣ်လၢ Johnny အီၣ်ယုၢ်တံၢ်အီၣ်သးဒီ ကၠီၤအဲၣ်နၤ ကၠီၤဖိလ့, အ့ဝါအီၤသ့ၣ်တဒူၣ်န့ၣ်လီၤ. အသုးမုၢ်သံၣ်ဘိမး, ကခးပယီၤကျိချံတအိၣ်ဘၣ်. မ့မ့ၢ်လၢပှၤကညီတလးလၢအဝဲဒၣ်ဟးတဲလီၤတၢ်ကစီၣ်တဒူၣ်န့ၣ်ခီဒုန့ၣ် တဲလၢ KTLA ခးတၢ်ပှဲၤဘျီလဲၣ် မတၤဒုဘိလဲၣ် က့ၤသံကွၢ်လီၤဖဲနသုးက့တၢတုၤလၢသုးက့နွံန့ၣ်, ကွၢ်လီၤဖဲသုတၢ်သုကစၢ်တၢ်ဂံၢ်စၢ်ဘါစၢ်ဝံၤမး, သုမ့ၢ်ဘၣ်သးပဲာ်အၢပဲာ်သီ ဘၣ်သးဘၣ်တၢ်ကရၢတဖျၢၣ်ဘျၣ်တဖျၢၣ်န့ၣ် ပဲာ်အၢပဲာ်သီ ဘၣ်မနုၤအဃိသးလၢယတဲဒ်န့ၣ်လဲၣ် သုသ့ၣ်ညါ, သုတဲလီၤသးလၢသုတၢ်ဟီၣ်ကဝီၤအိၣ်, သုတဲလီၤသးလၢနသုတၢ်ဟၢတၢ်ကရၢကရိအိၣ်, သုတဲလီၤသးလၢသုမၤမတၤဒ်, အဃိန့ၣ် က့ၤကွၢ်ဖဲန့ၣ် သုမၤတၢ်မ့ၢ်လၢမ့ၢ်ပှဲၤသၢပျၢၤဒ်သိးဒီးသုတဲန့ၣ် ကရၢလီၤဖးသ့ၣ်တဖၣ်ကက့ၤအိၣ်လၢသုဖီလာ်ကိးကရၢဒဲးလီၤ. ပၠးဆိလၢသုအစွမ်းန့ၣ် ကဂ့ၤထဲလဲၣ်. အဃိသတးန့ၣ် ဝဲပပှဲၤပကဲပှၤကညီန့ၣ် ပကဘၣ်မၤစၢၤပှၤကညီလီၤ. ခဲကဲန့ၣ် ပကတဲဒၣ်လၢပယီၤတစဲးဖိ, တဲပှၤကညီဝံၤလံ. ကစဲးတဲပှၤကညီတစဲးဖိခီ, စးထီၣ်ဖဲလၢသုးက့ဃုနီၤ, ယဒိးန့ၢ်ဘၣ်တၢ်ကစီၣ်ဖဲမး, စးထီၣ်ဖဲသုးက့ဃုတုၤလၢသုးက့နွံဝဲလဲၤလီၤကျဲဒီတဘိန့ၣ် သုဆိကမိၣ်န့ၣ်မတၤထၢတၢ်ခိတၢ်သွဲလဲၣ်ဟါ. ပယီၤတအိၣ်လၢၤဘၣ်, ပယီၤအိၣ်ခိးထၢတၢ်ခိတၢ်သွဲတဘူၣ်လၢၤဘၣ်. လဲၤတကၢ BGF, လဲၤတကၢ DKBA, လဲၤတကၢ PC, လဲၤဒီး အဝဲဒၣ်ဟၢယၤနဲပှၤ, လဲၤဒီး KTLA ဒ်တပၣ်ဘၣ်, PC, လဲၤဒီးတကၢဒီး တၢ်ခိတၢ်သွဲဒီး နသုထၢတဘၢဘၢန့ၣ် ကါတခိၣ်န့ၣ် ပှၤမ့ၢ်မၤအီၣ်ဘၣ်ဖုးကဲရံၤနာ်က့ လၢပှၤက့ၤမ့ၢ်တုၤလၢပှၤဟံၣ်ပှၤဃီ ပှၤက့ၤမၤအီၣ်က့ၤအမျး ဘၣ်က့ၤမၤအီၣ်က့ၤအမျးယဲလီၤ. ပှၤဆါမ့ၢ်ဒိၣ်လီၤဘျီဒီး ကမျၢၢ်ကပှ့ၤအီၣ်က့ၤကဲလီၤ. ဆိကမိၣ်ပၠးစးဒ် ပှၤတဒူၣ်အံၤမၤတၢ်ပၢၢ်ဆၢတမ့ၢ်လၢကမၤန့ၢ်ထံကီၢ်ဘၣ်, ကခွဲးအီၣ်တၢ် ကခွဲးအီၣ်တၢ်ခိတၢ်သွဲ ကက့ၤဘျၢလီၤ နကွၢ်လဲၣ်နီၢ်ကပီၤထူတဂၤန့ၣ်, ဟါ, ဖုထံးမီၤဖိမုၣ်တဂၤန့ၣ်, လဲၤမၤလၢ PC တဖှဲးဒီး တမ့ၢ်လၢမၤတၢ်နီတမံၤမံၤ, မၤန့ၢ်ပယီၤတၢ်တဲာ်တဲာ်ဖျုဖျုလၢဘိစတံခံဂၤန့ၣ်, န့ၣ်လိၣ်ဘၣ်ဒီးတၢ်ခိတၢ်သွဲဒံးဧါ, ပယီၤသုးမီၤစိရိၤတဆီၣ်ထွဲသုဧါ. နသုဆိကမိၣ်န့ၣ် BGF ဖိနာ်က့ အသးအၢကိးဂၤဒဲးဧါ, သးတအၢဘၣ်. အဝဲသ့ၣ်တနီၤနီၤန့ၣ် ဘၣ်တၢ်ဖီၣ်ဃံးအီၤလၢကျိၣ်စ့, ဘၣ်တၢ်ဖီၣ်ဃံးလၢအမိၢ်အပၢ်, ဘၣ်တၢ်ဖီၣ်ဃံးလၢအဖိအမါအဃိသတးန့ၣ် မၤတဘၣ်ဘၣ်ဘၣ်ကဲ, န့ၣ်မတဂၤမၤနးမၤဖှီၣ်လဲၣ်, ပှၤကညီကဒဲကဒဲလီၤ. ဘၣ်မနုၤအဃိသတးလဲၣ်, KNU တဂ့ၤဘၣ်, Johnny ကၠီကွဲးထူဝ့ဒ်န့ၣ်တဂ့ၤဘၣ်. အဃိသတးန့ၣ် အပှၤသ့ၣ်တဖၣ်န့ၣ် ဘၣ်လီၤဖုတကရၢဘၣ်တကရၢလၢန့ၣ် ဘၣ်ဖီၣ်ဃံးလိာ်သး ဘၣ်မၤနၢၤလိာ်သး ဘၣ်မၤသံလိာ်သးကဒဲကဒဲ. နကွၢ် DKBA လၢသုးက့ဃု, ပှၤမၤဘုခ့ကျိာ်မးတဝံၤဒံးဘၣ်, ပအီထံၣ်ပှၤမၤဘုခ့တလီၤ လဲၤဃ့ပာ်လံတၢ်ခိတၢ်သွဲ. မ့ၢ်ပှၤဘုခ့န့ၣ်ကဲထီၣ်ကဂ့ၤဧါ, တဂ့ၤဘၣ်ဧါ, မ့ၢ်ကမၤသးယဲလဲၣ် တသ့ၣ်ညါဘၣ်. လဲၤဃ့ပာ်တၢ်ခိတၢ်သွဲလံ, လဲၤတဲပာ်လဲၤဃ့ပာ်လံ. သုဆိကမိၣ်ဝဲ, သုမၤကမျၢၢ်တဘၢဘၢန့ၣ်, ယအဲၣ်ဒိးတဲကမျၢၢ်ဒ်န့ၣ်, မၤလၢဘုခ့တဂ့ၤ, မၤလၢတၢ်နီတမံၤတဂ့ၤ, ကိးအီၣ်တၢ်ယဲန့ၣ်, နသုမ့ၢ်ကိးတၢ်န့ၣ် အဝဲသ့ၣ်နာ်က့ဘၣ်ကိးတၢ်လီၤ. မၤဝဲမးတဘၣ်နီတကၠိၢ်ဘၣ်. အဝဲသ့ၣ်အိၣ်မူန့ၣ်လၢသုဖံးသုမၤအဃိ, အဝဲသ့ၣ်အိၣ်မူန့ၣ်လၢနသုဃုအီၣ်ဃုအီအဃိလီၤ. နဟါ သုးက့လွံၢ်, ထၢတၢ်ခိတၢ်သွဲန့ၣ် ထၢတပှၢ်န့ၣ် လံထီၣ်ပၠးလၢမဲာ်, မၤဒၢၣ်ပၠးလၢကမျၢၢ်, ယတတဲလၢပယီၤဟဲထၢဘၣ်, ပှၤကညီ KNU စဲးဘ့အိၣ်ပှဲၤခိၣ်လဲၣ်န့ၣ် နဘၣ်ဟ့ၣ်တၢ်ခိတၢ်သွဲ, ယတတဲဘၣ်, ကါယတတဲဘၣ်, ဟံၣ်တၢ်ခိတၢ်သွဲယတတဲဘၣ်, စ့ပျီလဲၣ်တတဲဘၣ်နၤ, ဝဲန့ၣ်နဘၣ်ဟ့ၣ်, နဟးအိၣ်ထံကီၢ်တဘ့ၣ်တဘ့ၣ်န့ၣ် နဘၣ်ဟ့ၣ်, စဲးဘ့ဘျီနဘၣ်လဲၤဟ့ၣ်ဘျီဒီး, မၤသံလီၤကွံာ်သးန့ၣ် ကမျၢၢ်သ့ၣ်တဖၣ်န့ၣ်နီၤ, သုမ့ၢ်သံခဲလၢာ်နာ်က့ဒီး အဝဲသ့ၣ်နာ်က့ အီၣ်အီတအိၣ်က့ဘၣ်လီၤ. ပှၤကညီတၢ်သးဆးတအိၣ်ဘၣ်မး. အအံၤသုးက့ဃုန့ၣ် ပှၤမုၣ်ပှၢ်တနီၤတဲထီၣ်ဝဲလံ မၤဘုခ့တနံၣ်ညါအံၤဝံၤန့ၣ် တမၤလၢၤဘၣ်လၢခံ, တၢ်ကနဲဟ့ၣ်တၢ်ခိတၢ်သွဲအမျးတအိၣ်. ပှၤကညီလၢပှ့ၤဘုခ့ဒီးနာ်က့, ပှ့ၤဘုခ့ဒီးနာ်က့ ဘၣ်ဟ့ၣ်ဒီးဘုခ့ပှ့ၤ. ကနဲလၢအဝဲသ့ၣ်အထၢတၢ်ခိတၢ်သွဲန့ၣ် ပှၤအီၣ်တသ့အီၣ်တသ့လဲၣ်. နဆိကမိၣ်ဝဲမး. က့ၤကွၢ်ကဒါဖဲန့ၣ်, အဃိန့ၣ် က့ၤဆိကမိၣ်ကဒါ, ပှၤကညီဖိထံဖိကီၢ်ဖိကမျၢၢ်, သုမ့ၢ်တအိၣ်မူဘၣ်န့ၣ် ပှၤသုးဖိဒုးအိၣ်မူတသ့ဘၣ်. အဃိန့ၣ် မၤနတၢ်နီတမံၤတဂ့ၤ. နၤကီၤယၤကီၤဘျီဒီး ကဲက့ၤပယီၤကုၢ်တစိၤသးန့ၣ် မၤသး, ခဲခဲနာ်က့ထူဆၢလၢသုကဲပယီၤကုၢ်ဘၣ်, ခဲခဲန့ၣ် သုဘၣ်ကဲပၠးကီၢ်သူလ့ၤကုၢ်, သုဘၣ်ကဲပၠးပယီၤကုၢ်, သုဘၣ်ကဲပၠး DKBA ကုၢ်, အဝဲဒၣ်သုဘၣ်ကဲပၠး PC ကုၢ်, BGF ကုၢ် တဲဝဲသ့ၣ်န့ၣ် တလိၣ်ဒုးန့ၢ်ပထံပကီၢ်လၢၤဘၣ်. သုဒုးထံဒုးကီၢ်နာ်က့ တမ့ၢ်လၢသုကဟ့ၣ်ပှၤတၢ်သဘျ့လၢၤဘၣ်တခါညါအံၤ. အဃိသတးန့ၣ် မၢပယီၤပၢပှၤဒီး ပကဟ့ၣ်က့ၤထဲပယီၤတၢ်ခိတၢ်သွဲလီၤ. သုနာ်က့ပာ်လီၤက့ၤစုကဝဲၤဒီးန့ၣ် နသုမၤအီၣ်ပမၤအီၣ်ဝံၤလီၤ. သုမ့ၢ်တမၤကကဲန့ၣ်ဘၣ်ခီဒ်န့ၣ် တၢ်ကရၢကရိအါဖုဒုး နၤဖှီၣ်လီၤယၤဖှီၣ်လီၤ တလိၣ်လၢအီၣ်အီလၢၤဘၣ်န့ၣ်ဧါနီၤ. နမ့ၢ်ကွၢ်ဝဲဒၣ်ကမျၢၢ်တဂၤဘၣ်တဂၤဒီး လၢကဲဒိၣ်တဒူၣ်န့ၣ် ကဲဒိၣ်ညါဖးထီ လၢဖှီၣ်တဒူၣ်န့ၣ် တနံၤဂီၢ်တနံၤဂီၢ်အီၣ်တသ့, တအီၣ်ဘၣ်ဘၣ်ဃီ, အီၣ်တသ့ဘၣ်တဲတဂ့ၤ အီၣ်ဘၣ်ဘၣ်ဃီ. အဃိန့ၣ် ယအဲၣ်ဒိးတဲဒၣ်ထံဖိကီၢ်ဖိကမျၢၢ်ကိးဂၤဒဲး, တချုးလၢပဆီၣ်ထွဲ, တချုးလၢပဆီၣ်ထွဲကလုာ်ဂၤကလုာ်ဒူၣ်ဂၤဘၣ်န့ၣ် ဆီၣ်ထွဲဆိသုကစၢ်ပှၤကလုာ်န့ၣ်, ပှၤကညီလၢဆၢထၢၣ်လၢတၢ်မ့ၢ်တၢ်တီအိၣ်ဒီဒူၣ်, ပှၤကညီလၢကမၤလီၤပှီၢ်သုးမီၤစိရိၤအိၣ်ဒီဒူၣ်, လီၤလီၤဆဲးခဲန့ၣ် ပှၤန့ၣ် ပလိၣ်ဘၣ်တၢ်ဂံၢ်တၢ်ဘါလၢတၢ်ဆီၣ်ထွဲမၤစၢၤ လၢသုးမုၢ်သံၣ်ဘိအတၢ်လိၣ်ဘၣ်, ဒီးသုးမုၢ်သံၣ်ဘိအကျိချံကျိဝၣ် ပမ့ၢ်အိၣ်ခိးလၢတၢ်ကရၢကရိတခါတခါဟီကဲကဲန့ၣ်ခီဒုန့ၣ်, ပမ့ၢ်ပဲာ်အၢပဲာ်သီလိာ်သးဖဲလၢကလံၤကျါဒံးဟီဒုန့ၣ်, တၢ်ဖံးတၢ်မၤတကဲထီၣ်ဘၣ်. ပှၤကိးဂၤဒဲးန့ၣ်အိၣ်လၢခိၣ်နူာ်, ကမျၢၢ်အိၣ်လၢခိၣ်နူာ်, အဃိန့ၣ် တၢ်ဖံးတၢ်မၤလၢပကမၤန့ၣ် ပကမၤအီၤလၢလီၤတံၢ်လီၤဆဲး, ပကမၤစၢၤပပှၤကလုာ်လၢပကစၢ်ပှၤကလုာ်, ကလုာ်ဂၤန့ၣ် မၤသကိးတၢ်သ့, လဲၤသကိးသ့, ဘၣ်ဆၣ်သနာ်က့န့ၣ် ပပှၤကလုာ်န့ၣ် ကဘၣ်မ့ၢ်နီၣ်ဂံၢ်တၢထီဘိလၢပမဲာ်ညါလီၤ. အဃိန့ၣ် ဘၣ်မနုၤလၢယဘၣ်တဲဒ်အံၤလဲၣ်န့ၣ် ခီဖျိလၢယကစံးတဲဒၣ်မးမိၢ်တၢ်စံးတၢ်ကတိၤတစံးတက့ၢ်အဃိသတးန့ၣ် အဃိန့ၣ် ဒ်အိၣ်လၢအိၣ်တနံၤန့ၣ် မံၤမိၢ်လၢ်နီၤ, မံၤမိၢ်လၢ်, မံၤမိၢ်လၢ်န့ၣ် အတဲဒၣ်ဒ်လဲၣ်န့ၣ်နီၤ, သူဘာပြောလဲဆိုတော့ ကရင်ပြည်နယ်စစ်သားတွေက မထောက်ပံ့နဲ့တဲ့, အဝဲ ပြည်သူတွေကို သူလိုက်ပြောနေတယ်, မထောက်ပံ့နဲ့တဲ့, ကရင်ပြည်နယ်စစ်သားတွေအကုန်လုံးက တလာတဲ့, မထောက်ပံ့နဲ့တဲ့နော်, ဒီမှာ မံၤမိၢ်လၢ်, ငါပြောပြလိုက်ဦးမယ် နင့်ကို. မထောက်ပံ့နဲ့တဲ့, ဒီမှာ မံၤမိၢ်လၢ်, ငါတို့ကရင်တွေကလေ နှိပ်စက်တာမဟုတ်ဘူးနော်, နှိပ်စက်တာမဟုတ်ဘူး, ငါတို့ကရင်ကရင်ပဲ ထောက်ပံ့မယ်, နင်ဘယ်လောက်ပဲပြောပြော, နင်ဘယ်လောက်ပဲဖြစ်ဖြစ်, သိလား, KNU လည်း တချို့ခေါင်းဆောင်တွေပဲ မကောင်းတာနော်, ငါနေ့တိုင်းညတိုင်းခေါ်နေတဲ့ခေါင်းဆောင်တွေလည်း မကောင်းတာနော်, အသက်ပေးရတယ်, သိလား, သူတို့အတတ်နိုင်ဆုံးလုပ်နေတယ်, စစ်တိုက်နေတယ်နော်, နင်ပြောသလိုမျိုး ငါတို့ကရင်ပြည်ထဲမှာ တလန်အကုန်လုံးနော်, စစ်လည်းမတိုက်ဘူး, ဘာတွေညာတွေ, နင်မတွေ့လို့ နင့်တိုင်းရင်းသားတွေ နင်ပြန်စော်ကားလို့ သိလား. PDF ကလေးလည်း ငါအရင်ပြော, ငါပြောပြမယ်နော်, ကျမက ဗမာကိုမမုန်းဘူး, စစ်ကောင်စီကတော့ မုန်းတယ်, ဒါပေမဲ့ ငါ့ရဲ့ကရင်လူမျိုး, ငါ့ရဲ့ကရင်တိုင်းရင်းသားကို အကုန်လုံးစော်ကားမယ်ဆိုရင် ကျမလည်း ဗမာအကုန်လုံးကို ပြန်စော်ကားတာပဲ, ဒါပဲ ကျမစိတ်ထဲမှာနော်. တချို့လူတွေ နေတို့ကတော့ တချို့လူတွေကတော့နော် PDF ကလေးတွေနော် အဲ့ဒီကရင်ပြည်နယ်မှာ စစ်တပ်တဲ့ PDF တွေ အများကြီးရှိတယ် ငါသိတယ်။ ဒါပေမဲ့ မစော်ကားစေချင်ပါဘူး။ မင်းမိုးလဲစကားကြောင့် ကျွန်မပြန်ပြောခဲ့ရတယ်။ ဒါကတော့ ကျွန်မအရင်ပြောချင်တယ်နော်။ နော် မင်းမိုးလဲ ငါနင့်ကို ပြန်ပြောမယ်။ အဲ့ဒီ PDF ကလေးတွေ အကုန်လုံးကလေ နင်ထင်တာ အဲ့ဒီ NUG အောင်ဆန်းစုကြည်အောက်မှာ အကုန်လုံး လိုက်လိမ့်မယ်လို့ နင်ထင်နေတယ်။ မထင်နဲ့။ မလိုက်ဘူးနော်။ ကရင်ပြည်နယ်လည်း PDF ကလေးတွေ အများကြီးရှိတယ်။ သူတို့ပြောနေတယ်။ ကရင်လူမျိုး ကရင်တိုင်းရင်းသားလူမျိုးအပေါ်မှာ ငါတို့ သစ္စာမဖောက်ဘူး။ သူတို့မှ ဒီလောက်ထိပြောနေတယ်။ ဘာဖြစ်လို့ နင်က ကရင် ကရင်မ ကရင်မ ကရင်မဆိုပြီးတော့လေ ကိုယ့်လူမျိုးအပေါ်မှာ ပြန်သစ္စာဖောက်တဲ့ ကရင်မ နင့်လိုကောင်မမျိုးကလေ ဘယ်သူ့ကိုမှ အထင်မကြီးဘူး။ ကရင်တိုင်းရင်းသား မပြောနဲ့ သိလား။ ဗမာတိုင်းရင်းသားတောင်မှ နင့်ကို အထင်မကြီးဘူး။ နင့်ကိုယ်နင် ဟုတ်ပြီလို့ နင်မထင်နဲ့နော်။ နင့်အမေ ကလံၤကကျစ် အောင်ဆန်းစုကြည်ကိုလေ သူတို့တောင်မှ ယုံတယ် သိလား။ ငါတို့ကရင်မပြောနဲ့။ ကရင်ထောက်ခံနေတဲ့ အောင်ဆန်းစုကြည်တွေကလေ ခွေးတွေ ကရင်ခွေးနော်။ ကိုယ့်လူမျိုးကို ပြန်စော်ကားနေတဲ့ ကရင်တွေကလေ ခွေးသက်သက် စစ်ကောင်စီခွေး ဦးကျော်သူခွေး ကလံၤကကျစ်မ အောင်ဆန်းစုကြည်ခွေး ကရင်တွေနော်။ ဟိုတနေ့က ဘယ်သူလဲ သူ့ Facebook နာမည်က သူဇာ ငါ့ကို ယူမလို့ လာခေါ်တယ်။ ငါပြန်ဟောက်တယ်။ ဘာဖြစ်လို့လဲ သူဇာ နင်ငါ့ကို လာစလို့ နင်ငါ့ကို လာမစဘူးဆိုရင် ကျွန်မ ပြောစရာမလိုဘူး သိလား။ ပြီးတော့ နောက်နေ့တော့ နင် live လွှင့်တယ်။ ငါ့ကို ဆင်ခေါ်တယ်။ ငါ ကျွန်မလေ အလုပ်လုပ်တဲ့အချိန်မှာဆိုရင်လေ ကျွန်မလေ အလုပ်နဲ့နင်နဲ့ဆိုရင် ကျွန်မအလုပ်က ပိုပြီးအရေးကြီးတယ်။ ငါမတက်လာ နင့်ကို ကြောက်တာမဟုတ်ဘူး။ ငါကြောက် ငါလူတိုင်းကို ကြောက်မယ်ဆိုရင် ငါ live ပေါ်ကနေ မတက်ဘူး သိလားနော်။ နင်ကရင်တွေကို ဘယ်လောက်ပဲ သွေးခွဲ သွေးခွဲ ငါတို့ကရင်တွေကလေ ကရင်ပြည်နယ်ပဲ ထောက်ပံ့မယ်။ ကရင်စစ်သားကိုပဲ ထောက်ပံ့မယ်။ ငါတို့ independent လား federal လား သွားမယ်ဆိုရင်လည်း ငါတို့နိုင်ငံ ငါတို့ပြည် ငါတို့ထူထောင်မယ်။ နားလည်လား။ နင့်ရဲ့ အာဏာရှင် အာဏာယူ ကလံၤကကျစ်မ အောင်ဆန်းစုကြည်နောက်နော် နင့်ဖင်ကို လိုနေတဲ့ နင့်ရဲ့ ဦးကျော်သူနောက် ငါတို့မလိုက်ဘူး။ နင့်လောက် စကားများများ ဆိုးဆိုးများများ ပြောတတ်တယ်။ နင်မထင်နဲ့။ ပါးစပ်ရှိတယ်။ ပါးစပ်ရှိတိုင်းက ဘာပဲပြောပြော ပြောတတ်တယ်နော်။ ဒါပေမဲ့ တခါတလေ လူဆိုတာ လူကြီးနား ကိုယ့်သတင်းပြောတာ လူကြီးကို နားထောင်တာ လူလည်းရှိတယ်။ အဖိုးကြီးလည်းရှိတယ်။ ဒါကြောင့်မလို့ လေးလေးစားစားနဲ့ ပြောနေတယ်နော်။ ဒါပေမဲ့ နင်က ဒီစကားနဲ့ပဲ တန်လို့ ငါပြောနေတာနော်။ နင့်ယောက် နင်ခဏခဏ နင့်ယောက်ျားပြော နင်လည်းပြောတယ်။ ငါ့ယောက်ျား ဂုဏ်ရှိတယ်နော်။ ဂုဏ်ရှိတယ်။ Professional သိက္ခာရှိတယ်။ နင့်ယောက်ျားလေ သိက္ခာရှိတဲ့ယောက်ျားဆိုရင် နင့်နဲ့ယူတဲ့က သူ့သိက္ခာသူပြနေတာပဲနော်။ သူ့သိက္ခာသူပြနေလို့ နင့်ကိုယူတာ သိလား။ ဒီလိုသိက္ခာမဲ့တဲ့မိန်းမယူတဲ့ယောက်ျား သူလည်းသိက္ခာမဲ့တဲ့ယောက်ျားပဲ။ ဂုဏ်ရှိတဲ့ယောက်ျား ကိုယ့်မိန်းမဘာတွေလုပ်နေတာလဲနော်။ ကိုယ့်မိန်းမဘာတွေပြောနေတာ သူများကို လက်မေးလို့ရတယ်။ ငါ့မိန်းမ ဘာဖြစ်လို့ လူတိုင်း လူကြီးလူငယ် မလေးစားတာလဲနော်။ သူလက်မေးရမယ်။ ဂုဏ်သိက္ခာရှိတဲ့ယောက်ျားလေ သူ့မိန်းမ ဒီလိုမျိုး နေထိုင်နေတာမျိုး ထိုင်ပြီးတော့ ကြည့်နေမှာမဟုတ်ဘူးနော်။ နင့်ကို လက်တောင်းနေတဲ့ ဘာတွေညာတွေ တောင်းတော့ တောင်းတာပဲ။ ဒါပေမဲ့ နင့်ကိုယူကတည်းက သူ့ဂုဏ်သိက္ခာ သူ့သိက္ခာလား ဘာမှမရှိဘူး။ သိက္ခာမရှိလို့ ဂုဏ်မရှိလို့ ဒီလိုမိန်းမမျိုး ယူနေတာနော်။ နင့်ရဲ့ကလံၤကကျစ် အောင်ဆန်းစုကြည်က ငါတို့ပေါ်မှာ တခါမှမကောင်းဘူး။ နင်တို့တွေ ခွေးစစ်ဝင်နေတယ်။ ဒါကြောင့်မလို့ အောင်ဆန်းစုကြည်ကို မိုးပေါ်မှာတင်ပြီးတော့ လက်အော်နေတယ် အမေ အမေ။ ဒါနင့်ရဲ့မီသွေးနော်။ မီသွေးဆိုတာ အမေစစ်မဝင်ဘူး။ သိလား။ ကရင်ပြည်နယ်ကနေ မထောက်ပံ့ရင် နင်ဆဲစရာမလိုဘူး။ နင်နေ့တိုင်းဆဲ ငါနေ့တိုင်းလည်း နင့်ရဲ့ PDF နော်။ PDF နွေဦးတော်လှန်ရေးက ဘယ်သူတော်လှန်ရေးလဲ ဟမ်။ ဗမာတွေအကုန်လုံးလည်း လက်ဆဲမှာပဲ။ ငါပါးစပ်ဆိုးတယ်နော်ဆိုပြီးတော့ ဘယ်သူမှဆဲမရဲ ပြောမရဲ နင်ထင်နေတယ်။ ကျမလေ ဗမာစကားအကုန်လုံးပြောမတတ်လို့ အကုန်လုံးပြောတတ်မယ်ဆိုရင်လေ အမုန်းခံမယ် အဆဲခံမယ် ဗမာလူမျိုးတွေအကုန်လုံးကို ပြောလိုက်ဦးမှာ။ နော်။ ဟုတ်တယ်။ သူ့ရဲ့အမေ အောင်ဆန်းစုကြည်က ထောင်ထဲမှာနေတာ ကောင်းသေးတယ်။ အပြင်ထွက်မယ်ဆိုရင်လေ နေရာဟာ တနိုင်ငံလုံးကို လိုက်ပြီးတော့ နေရာတကာကို သွားပြော။ ဘာတွေ တဲရတာ တဘိလား ဘာတွေညာ လိုက်ပြော။ သူများမကောင်းကြောင်းတွေ လိုက်ပြောနေတဲ့ ကလေးကကြေမ အောင်ဆန်းစုကြည်။ အချုပ်ထဲမှာလည်း နေတာလည်း ကောင်းတယ်။ ထွက်လည်း ကောင်းတာပဲ။ ဘာဖြစ်လို့လဲဆိုတော့ အဲ့ဒီ နယ်သာလန်က ဟို တရားရုံးမှာ သူပြန်တက်ရမယ်လေ။ မဟုတ်ရင် သူ အဲ့ဒီ နယ်သာလန်မှာ ထောင်ချခံရမယ်။ ဒီဟာမနော် ဒီကလေးကကြေမ။ ဒါကြောင့်မလို့ နာဟန် ဘာလဲ ဟို အာဏာသိမ်းတာလား ဘာတွေညာနဲ့ သူတို့ ဟို စလုပ်နေတယ်။ ပြီးတော့ ပြည်သူတွေလည်း သတ်နေတယ်နော်။ တိုင်းရင်းသားတွေလည်း တိုင်းရင်းသားလူသတ်သမားနော်။ အောင်ဆန်းစုကြည် တိုင်းရင်းသားလူသတ်သမား။ အေး လူသတ်သမား တပ်မတော်။ ငါတို့ကလေ ပဒိတ်ကျင့်တပ်မတော်ဆိုနေခေါ်တာ။ အဲ့ဒီ နွေဦးတော်လှန်ရေးလား အောင်ဆန်းစုကြည် တော်လှန်ရေး အကုန်လုံးနော်။ လူသတ်သမား တပ်မတော် ကလေးကကြေ တပ်မတော်နော်။ ရှိသေးလား။ နင်ဆက်ပြော နင်ဆက်ပြော ပြော။ ငါတို့ကရင်လူမျိုးကတော့ အထိမခံနိုင်ပါဘူး။ ငါတို့ကရင်လူမျိုးက တော်လှန်ရေးလုပ်လာတာ အနှစ် 20 ကျော်နော်။ အဲ့ဒီအနှစ် 90 ကျော်က ငါတို့ကရင်လူမျိုး ဘယ်လောက်ထိ အသတ်ခံရလဲ။ ငါတို့ကရင်လူမျိုးက ဘယ်လောက်ထိ ဒုက္ခရောက်ခဲ့ရလဲ။ နင့်ရဲ့ PDF က 2 နှစ်ပဲ ကျော်သေးတယ်နော်။ အဲ့ဒီနှစ်မှာ ဆက်ဒုက္ခခံလို့ ပြောလိုက်နော်။ ဆက်ပြီး ဒုက္ခခံလိုက်။ ငါတို့တောင်မှ တဝက် နင့်တဝက်တောင်မှ မပြည့်သေးဘူး။ 2 နှစ်ဆိုတာ ဘာမှမဟုတ်ဘူး ငါတို့ကရင်အတွက်နော်။ နင့်ပါးစပ်ကြောင့် တော်လှန်ရေး အောင်မြင်လိမ့်မယ်လို့ နင်မထင်နဲ့။ သိလား။ နင်မထင်နဲ့။ နင်ဆဲ ငါဆဲ ငါကရင်လူမျိုး နင့်ကိုမုန်းမယ်။ နင့်ရဲ့နွေဦးတော်လှန်ရေး ကျမကိုမုန်းမယ်။ အေး အဲ့ဒီမုန်း အဲ့ဒီပါးစပ်နှစ်ပေါက်ထဲမှာလေ သူတို့အချင်းချင်း ရန်ပြန်ဖြစ်မယ်။ စစ်ကောင်စီလည်း အားကျမယ်။ ဒါပဲ။ နင်ဆက်လုပ်နော်။ ထောက်ပို့နေရာ ထောက်ပို့မနေ။ ဘာထောက်ပို့လဲ။ ခွေးထောက်ပို့နော်။ နင်ထောက်ပို့တဲ့လူတွေကလည်း ခွေးစစ်ကောင်စီတွေ သက်သက်။ နင်မထောက်ခံလဲ ငါ နင်မထောက် အဲ့နင် ငါတို့ကရင်ပြည်နယ်မှာလေ နင်ထောက်ပို့မလုပ်ကတည်းက သိလား။ ငါတို့ကရင်တွေ အမျိုးက မပြုတ်ဘူး။ အောင်ဆန်း ဘယ်လောက်ထိ ကြိုးစားခဲ့ရတာလဲဆိုတာ နင်ပြန်စဉ်းစား။ အောင်ဆန်း ဟို စာအုပ်ထဲမှာ နင်ပြန်ဖတ်။ ငါတို့ကရင်လူမျိုးကို ဂျပန်ကို ခေါ်လာပြီးမှ အကုန်လုံး ပစ်သတ်အောင် သူ ငါတို့တိုင်းရင်းသားလူမျိုးတွေကို ပြုတ်အောင် သူလုပ်ချင်တယ်။ လုပ်လို့ရလား။ မရဘူးလေ။ ဒါပဲနော်။ နင့်ရဲ့နွေဦးတော်လှန်ရေးကနေ ပြောလိုက်။ နောက်ထပ် အနှစ် 50 စစ်စစ်ရဲရဲ ခံလို့နိုင်တယ်ဆိုရင် ဆက်နေလို့။ သိလား။ ငါတို့ကတော့ အဲ့ဒီအလုပ်တွေကလေ ဖြစ်ဖြစ် ဘာလဲ ဘာမလဲ ငါတို့ကရင်အတွက် ဘာမှမဟုတ်တော့ဘူး။ လုပ်လာတာကြာပြီ။ နင်ဒီလိုမျိုးပြောလို့ အေး နင်ဒီလိုမျိုး ဘာလဲ ကရင် ဟာ ကရင်က ဟို စစ်မတိုက်ဘူး။ ကရင်တွေ ဘာတွေညာတွေ ကရင်ပြည်နယ်က ဘာတွေညာတွေ ဟေး ကရင်ပြည်နယ်ကလေ တိုင်းရင်းသားအကုန်လုံးက ကရင်ပြည်နယ်က အကောင်းဆုံး။ ကရင်လူမျိုးလည်း အကောင်းဆုံး။ ရိုးသားဆုံးနော်။ ကလံၤကစ့ၣ်အလုပ်မလုပ်ဘူး။ ကလံၤကစ့ၣ်လုပ်တဲ့ကောင်ကလေ ဗမာနဲ့ရောတဲ့လူပဲ ကလံၤကစ့ၣ်လုပ်တတ်တယ်။ သိလား။ ကရင်စစ်စစ်ဆိုရင် အကြောင်းမပြောနဲ့။ ရိုးသားတော့မှလေ သူများလိမ်တာ သိရဲ့သားနဲ့ ယုံသေးတယ် ငါတို့ကရင်နော်။ နင်က ဦးကျော်သူနဲ့ရတဲ့သမီး။ အောင်ဆန်းစုကြည်နဲ့လိုတယ် ဦးကျော်သူ နင်ကရတဲ့သမီး။ ဒါကြောင့်မလို့ နင့်ဗမာစစ် စစ်ကောင်စီစစ်ဝင်နေတာ အာဏာရှင်မ။ ကရင်နဲ့ဗမာရောတဲ့ ကရင်နဲ့ဗမာလေ ဗမာစစ်ပဲသွားတယ် သိလား။ ဒါကြောင့်မလို့ အောင်ဆန်းပြောထားတယ်လေ။ လူမျိုးကိုရော ရောပြီးတော့ သူတို့ကို ငါတို့ထဲမှာသွင်း ငါတို့ထဲမှာပြန်ခေါ်လာ ပြီးတော့ ဗမာကိုလိုဖြစ်သွားရော သားသမီးတွေ သိလား။ သူတို့ဒီလောက်ထိ ငါတို့ကရင်တွေကို ဖျက်ဆီးနေတယ် ဖျက်ဆီးချင်တယ် ပျောက်အောင်လုပ်ချင်တယ် ဒီအောင်ဆန်းနော်။ သူ့သမီးလည်း ဒီလိုပဲ ဒီနိုင်ငံတကာကိုသွားပြီးတော့ အလှူခံတာ ဘယ်သူ့ကို သူပြန်ထောက်ပံ့တယ်။ သူ့ရဲ့အဖေနော် သူ့ရဲ့အဖေ ဟို လူသတ်သမား စစ်ကောင်စီတွေ သူပြန်ထောက်ပံ့နေတယ်။ ပြီးတော့ တိုင်းရင်းသားတွေအကုန်လုံးကို လက်သတ်နေတယ်။ အေး ဒီ အောင်ဆန်းစုက ဘာတွေအကျိုးရှိလို့လဲ။ ဘာကိုမှအကျိုးမရှိဘူး အလကားမှ။ အေး နေ့တိုင်းညတိုင်း ငါဆဲမယ်။ ငါတို့ ဗိုလ်ချုပ်ဟော နဒါမြကို နေ့တိုင်းဆဲ။ ငါလည်း အောင်ဆန်းစု မပေးမနားဘူး။ အိပ်တော့မှ မပေးအိပ်ဘူး သိလား။ စားမဝင်အိပ်မဝအောင် ငါပြောဦးမှာ။ ငါ့ကို အိပ်မက်အောင် မက်ဦးမှာနော်။ ငါတို့ကရင်လူမျိုးတော့ နင်သွေးခွဲလို့မရပါဘူး။ ငါတို့ကရင်ကလည်း ငါတို့ကရင်အချင်းချင်းကလည်း ချစ်ကြလိုက်တာ သိလား။ ဒါကြောင့်မလို့ ငါတို့ကရင် ဒီလောက်ထိကြီးလာတာ။ ငါတို့က ပြည်မရှိသေးဘူးနော်၊ နိုင်ငံမရှိသေးဘူးနော်၊ နိုင်ငံမရှိသေးဘူး။ ဒီလောက်ထိ ငါတို့ KNU ဘာလဲ လုပ်ထားတဲ့ဟာတွေ အကုန်လုံး ပြည့်ပြည့်စုံစုံရှိကုန်ပြီ။ ငါတို့နိုင်ငံပဲ ငါတို့ ကျန်တယ်။ နိုင်ငံရပြီဆိုရင် ငါတို့အကုန်လုံးပြည့်စုံ ဗမာပြည်လောက် ပိုပြီးပြည့်စုံတယ်ဆိုတာ နင်သိထား။ နင်က ကရင်သမိုင်းမှ မသိတာ။ မသိတော့လည်း ဒီလိုစကားမျိုး လျှောက်ပြောပါပေါ့။ အဆက်မရှိတဲ့ကရင်မနော်။ ကရင် ကရင်ခေါ်ပြီးတော့လေ ဗမာစစ်ဝင်နေတဲ့ကရင်မ ခွေး ခွေးကရင်နော်။ အောင်ဆန်းစုကြည်ကို ထောက်ခံနေတဲ့ကရင်တွေအကုန်လုံးက ခွေးကရင်နော်။ ဆက်ပြော ငါလေ နင့်ရဲ့ ဦးကျော်သူ ကလံၤကစ့ၣ်ဦးကျော်သူ နေ့တိုင်းညတိုင်းကို ဆဲမှာနော်။ အသက်ကြီးပြီး ဖေခံချင်တဲ့ ဦးကျော်သူ ကရင်လူမျိုးတွေကို လိုက်ပြီးတော့ သွေးခွဲနေတဲ့ ဦးကျော်သူ ကိုယ့်နေရာကိုယ်နေမတတ်တဲ့ ဦးကျော်သူ အဆင့်အတန်းမရှိတဲ့ ဦးကျော်သူ အောက်တန်းစား ဦးကျော်သူ မမိုးရဲ့အဖေငယ် ငါလေ တိုင်းရင်းသားအကုန်လုံး အလုပ်လုပ်ရတယ်။ အလုပ်လုပ်မယ်ဆိုရတယ်။ ဘာမှမဖြစ်ဘူး။ ဒါပေမဲ့ ကိုယ့်လူမျိုးတော့ နံပါတ် 1 နော်။ နံပါတ် 1 ပဲ။ ဒီဦးကျော်သူနဲ့ မမိုးဖျက်ဆီးတာနော်။ မမိုးက လူ ကရင်တိုင်းရင်းသားတွေ မချစ်တာမဟုတ်ဘူး၊ ချစ်တယ်။ ဒါပေမဲ့ ဦးကျော်သူဖျက်ဆီးလို့၊ ဦးကျော်သူသွေးတွေ သူ့ဆီမှာ သွေးနေလို့ သူဒီလိုမျိုး ရက်ရက်စက်စက် ငါတို့ကရင်လူမျိုးတွေကို သူလက်ဆဲနေတာနော်။ ဦးကျော်သူ ကလံၤကစ့ၣ်ကောင်နော်။ ဗမာ ဗမာပဲ ဦးကျော်သူရဲ့။ နင်ဘာပဲပြောပြော လွတ်လပ်ရေးရတဲ့အချိန်ဆိုရင်လေ ဦးကျော်သူ နင်ကလေ အာဏာရှင်ဘက်မှာပဲ လိုက်မယ်ဆိုတာ ငါတို့သိထားပြီးသား။ နင့်မျက်ခုံးထဲမှာ ပေါ်နေတယ် ဦးကျော်သူရေနော်။ ဒီမှာ ဦးကျော်သူ ကရင်မကို ဒီလိုကရင်မ မမိုးလိုမျိုးကတော့ နင်တွေးလို့ရပါတယ်။ ဘာဖြစ်လို့လဲဆိုတော့ education မရှိတဲ့လူကလေ သူများဘာပဲပြောပြော လိုက်ပြီးတော့ ယုံနေတယ်လေနော်။ Education ရှိတဲ့လူကတော့ နင်ဘာပဲပြောပြော လိုက်ပြီးမယုံဘူး သိလား။ ဦးကျော်သူ ဒီမှာ အောင်ဆန်းစုကြည်ယောက်ျား ဦးကျော်သူ ကလံၤကစ့ၣ်ကောင် ကလံၤကစ့ၣ်မတွေနော်။ ကရင်လူမျိုးတွေ လိုက်ပြီးသွေးခွဲနေတဲ့ကောင်တွေနော်။ မိမိုးလှိုင် နင်ကြားအောင် ငါပြောနေတယ်။ မနက်ဖြန်ဆိုရင် နင်ဆဲစေချင်လို့ဆဲ။ ကျမလေ အဆဲခံနိုင်တယ်၊ အမုန်းခံနိုင်တယ်။ ဒါပေမဲ့ ကိုယ့်တိုင်းရင်းသားထိအောင်တော့ ကိုယ်မခံနိုင်ဘူး သိလား။ ဆက်စဉ်းစား။ နင်ဆက်ဆဲ ငါဆက်ဆဲ အဲ့ဒီနွေဦးတော်လှန်ရေး ဘယ်လောက်အောင်မြင်မလဲဆိုတာ ငါစောင့်ကြည့်ရသေးတာပေါ့ရှင်။ ငါတော့ PDF တွေ မုန်းတာမဟုတ်ဘူး။ သူတို့လည်း သနားတယ်။ သနားတယ်၊ တအားသနားတယ်။ တချို့လူက ကြောက်စရာ၊ တချို့ကတော့ doctor ဒီမှာ အဆင်းရဲခံပြီးတော့ စစ်ကောင်စီကို ကျဆုံးသူလုပ်နေ၊ သူတို့လုပ်နေ။ ငါအားကျတယ်။ ငါမှကျတဲ့ KNU ခေါင်းဆောင်တချို့ကတော့ ငါမှအားကျတာရှိတယ်။ သူတို့ကိုလည်း ငါအားကျတာရှိတယ်။ ဒါပေမဲ့ နင့်ပါးစပ်ကြောင့် ငါစော်ကားရမှာပဲနော်။ နင်တယောက်တည်းပဲ စော်ကားတတ်တယ်ဆိုပြီးတော့ ငါဆဲတတ်တယ်ဆိုပြီးတော့ ကိုယ့်ကိုယ် အထင်မကြီးနဲ့။ ငါအင်္ဂလိပ်နဲ့ ရတယ်ဆိုပြီးတော့ မိုးပေါ်မှာ နင်မတက်နဲ့နော်။ ကိုယ့်အရည်အချင်းကိုပဲ ကိုယ်အမြင့်ဆုံး ကိုယ်ကြိုးစား သိလား။ နိုင်ငံခြားဆိုတာ ကိုယ့်ယောက်ျား မန်နေဂျာဖြစ်တာနဲ့ ကိုယ်က မန်နေဂျာဖြစ်သွားရော နင်ထင်တာ အဲ့ဒီဗမာပြည် ဟိုး 1940 ကနေ ဟိုအခေတ်လား။ မဟုတ်ဘူးနော်။ ဒီကလေးကချစ်လူတွေကို လက်ပြီးထိတ်ကြီးနေတယ်။ မအေလိုတွေ ငါဆဲတတ်တယ်။ အများကြီးဆဲတတ်တယ်။ အများကြီး အကုန်လုံးလည်း မပြောသေးဘူး။ တဖြည်းဖြည်းပေါ့နော်။ အကုန်လုံးပြောလိုက်မယ်ဆိုရင် တခါတည်းပဲ ခံရတယ်လေ။ တဖြည်းဖြည်းပြောလိုက်မယ်ဆိုရင်တော့ နေ့တိုင်းညတိုင်း ခံလိုက်မယ်ဆိုရင် အိပ်မဝနော်။ အိပ်လည်းမရ၊ စားလည်းမဝင်ဆိုတော့လေ ကျမ ကျေနပ်တယ်နော်။ ကျေနပ်တယ်။ မမို့ ကျမပြောရတိုင်းလေ ကျမ video file ကို share ပေးပါလား။ အဲ့ဒီ PDF ကလေးတွေဆီမှာလား၊ နွေဦးတော်လှန်ရေးဆီမှာလား၊ ဗမာပြည်တစ်ခုလုံးကို share ပေးလိုက်စမ်း။ ဘာဖြစ်လို့ စကဲမူ ဒီလိုမျိုး စကားပြောရတာလဲဆိုတာ သူများသိအောင်နော်။ သူများသိအောင် သိလား။ နင်ဆက်ဆဲ မယ်လေ။ မှားတဲ့အချိန်ဆိုရတော့လေ ဒီကိစ္စတွေ သိပ်ပြီး အရေးမကြီးဘူးဆိုတော့ အချိန်မကုန်နိုင်ပါဘူး။ အခုက အားတယ်။ အလုပ်မရှိဘူး သိလား။ နင်က အလုပ်မှ မလုပ်တာ။ နိုင်ငံခြားရောက်ပြီးတော့ တခါမှ အလုပ်မလုပ်ဘူးဆိုတော့လေ နေ့တိုင်းညတိုင်း ဟို နင်ဆဲလို့ရတာပေါ့။ ဆဲ။ နင် 3 ရက်ဆဲတော့မှ ငါ 1 ရက်ပဲဆဲမယ်။ ကျင်တယ်လေ။ ဘာဖြစ်လို့လဲဆိုတော့ စကားဆိုတာနော် တော့ နေ့တိုင်းညတိုင်းဆဲလဲလေ အသုံးမဝင်ဘူးဆိုရင် အလကားဖြစ်သွားတယ်နော်။ အသုံးမဝင်ဘူးဆိုရင် အလကားဖြစ်သွားတယ်။ များများပြော။ အသုံးမဝင်လဲ ဘာမှမဖြစ်ဘူး။ အဲ့ဒီ ဟော နယ်သာလန်ကောင်မ ကရင်ကောင်မ နော် ချက်တော့လဲ ဒီလိုပဲ နေ့တိုင်းညတိုင်း လိုက်လွှင့်တယ်။ ဒါပေမဲ့ အကျိုးမှမဝင်တာ။ သူလက်လွတ်တဲ့ အလကားဖြစ်သွားရော။ ဒီလိုပဲ နင့်လိုလူမျိုးပေါ့။ နင့်လိုမျိုးပဲပေါ့။ ငါတော့ နေ့တိုင်းညတိုင်း လိုက်လွှင့်စရာမလိုဘူးနော်။ နင့်ရဲ့ဦးကျော်သူကိုလေ နင့်ယောက်ျားကို ပစ်လိုက်။ ဦးကျော်သူဆီကို ပြန်သွား။ ဒါမှ တော်လှန်ရေး ပိုပြီးအောင်မြင်မယ် ငါထင်တယ်။ သိလား။ နင်ထင်တာ အို ငါဟုတ်ပြီဆိုပြီးတော့လေ ငါ PDF ကလေး ငါ့ကို အကုန်လုံးချစ်နေပြီဆိုပြီးတော့ နင်ထင်နေတယ်။ ဗမာတော်မှ နင့်ကိုမုန်းတာလည်းရှိတယ်။ ကရင်ကတော့ မပြောနဲ့တော့။ နင်ပြောတယ် ငါလေ ဗမာတစ်ပြည်လုံး ငါ့ကိုမုန်းနေတယ်။ ငါကြိုက်တယ်။ ငါလေ ငါ့ရန်သူ ငါ့ကိုမုန်းတာ ငါကြိုက်တယ်။ ငါ့ကိုချစ်တာ ငါမကြိုက်ဘူး။ ဒီလိုပဲ အဲ့ဒီ NCA လူတွေကလေ အဲ့ဒီအမေရိကန်မှာလား ဘယ်မှာလဲမသိဘူး။ အဲ့ဒီ NCA လူတွေကလေ ငါ့ကို friend လာလုပ်တာ ငါအကုန်လုံး confirm လုပ်တယ်။ ဘာဖြစ်လို့လဲဆိုတော့ ငါ့ရန်သူက ငါချစ်တယ်နော်။ သူတို့ဘာပဲပြောပြော ကျမကိုလေ အကုန်လုံး confirm လုပ်တယ်။ ငါသူတို့မကြောက်ဘူး။ ဘယ်သူ့ကိုမှ ကျမမ block ဘူး။ အကုန်လုံးကို ဟာ accept လုပ်တယ်။ ငါမ block ဘူး လူတွေကို။ အဲ့ဒီ NCA လူတွေလည်း ငါ့ဓာတ်ပုံတွေ ဘာတွေ အကုန်လုံးလုပ်နေတယ်နော်။ အကုန်လုံး အများကြီး ဖာမလား ဘာတွေညာတွေ အကုန်လုံးလုပ်ပြီးတော့ အဲ့ဒီ live ပေါ်မှာ တင်နေတယ်။ ငါ ဂရုမစိုက်ဘူး။ တော်လှန်ရေးလုပ်တယ်ဆိုရတာ ဒါတွေ ကျမရင်ဆိုင်ရမယ်ဆိုတာ ကျမသိထားပြီးသားနော်။ ဂရုလည်းမစိုက်ဘူး။ လုပ် ဒါတော့မှ ကျမပြောနေတာ ကရင်ချင်းချင်းနော်။ ဗ မာမဟုတ်ဘူး ကျမကို လုပ်နေတာ ကရင်အချင်းချင်း လိုင်းပေါ်ကနေ ငါ့ဓာတ်ပုံတွေ အကုန်လုံး လိုက်လွှင့်ပြီးတော့လေ ငါ့အကြောင်းတွေ ပြောတယ် နင်လည်း ပြောတာပဲ ငါ့ကို ငါ ရောင်းစားတာလား ဘာတွေညာတွေ ကျမမျက်နှာ သေချာကြည့်စမ်း ကျမက ရောင်းစား ကိုယ့် body ကို ရောင်းစားနေတဲ့ ကောင်မလား ယောက်ျား ရှာမနိုင်ဘူးလား နင်တို့စကားကြောင့် ကျမ ကျဆုံးသွားလိမ့်မယ် နင်တို့ ဘာတွေ ဘာပုံတွေ တင်ပြီးတော့ ကျမ လိုင်းပေါ်မှာ စကားပြောမရဲတော့ဘူး ဘာတွေညာ နင်တို့ လုပ်ချင်တယ် ဆက်လုပ် welcome ပဲနော် ကျမနေတာ အမေရိကန် ဒီလောက်ထိ ပုံတင်တာဟာ နင်တို့ ဒီလောက်ပုံတင်တာ ကျမ ဂရုမစိုက် ကျမပုံလည်း မဟုတ်နော် ဆက်တင် ဂရုမစိုက်ဘူး နင့်ယောက်ျားပုံတောင်မှ နင်တင်ပေးလို့ရတယ် ဒါမှမဟုတ် နင့်ဦးကျော်သူ ငါ့ကို ပေးပါလား တင်လိုက် ဦးကျော်သူနဲ့ ကျမ ပြီးတော့ ဇာတ်လမ်းတစ်ပုဒ် ပြောပြလိုက်ဦး ဖာဆိုရင်လေ ကိုယ်က ဖာဆိုပြီးတော့ တခြားလူလည်း ဖာပဲလို့ လိုက်ပြီးတော့ ကြည့်နေတဲ့ ကောင်မလည်း ရှိတယ်နော် ရှင်းတယ်မဟုတ်လား အေး ဗိုလ်ချုပ်သားများကို ဆက်ဆဲနော် နင့်အကြွေး လိုချင်တယ်ဆိုရင် ကျမပြောထားတယ်လေ နင့်ယောက်ျား ဟဲစ့ဝါးစီကို သွားတောင်းလေနော် မထောက်ပံ့တော့ဘူးဆိုရင် ပါးစပ်ထဲမှာ ပိတ် နိုင်ငံရေးစကား ပြောမတတ်ဘူး သူများ ပုဂ္ဂိုလ်ရေးကိုပဲ ပြောတတ်မယ်ဆိုရင် နိုင်ငံရေးနဲ့ မရောနဲ့ ပုဂ္ဂိုလ်ရေးပဲပြော သိလား ဒီပုၢ်ဝဲၢ်သ့ၣ်နီၤ တဲပယီၤဘျဲလံ ကတဲဒီးကညီဒီးလီၤအံၤ တဲဒီနံၤတၢ်မၤတအိၣ်ဝဲ တဲဒီနံၤ တဲဒီနၤ တဲတုၤလၢဝဲဒၣ်ဘၣ်လဲၣ်ဟါ တဲဃိးနၣ်ရံၣ်သ့ၣ်ဘၣ်လဲၣ် အဃိန့ၣ် တလိၣ်သးဆံးဘၣ် ပှၤကညီလၢမၤတၢ်မ့ၢ်တၢ်တီန့ၣ် ပှၤကွၢ်ဝဲတမုာ် ပှၤကဟးဖျက်ဆီးဝဲလီၤ မ့ၢ်ဧါ ဖျက်ဆီးခီ NEC ဟးဖျက်ဆီးယၤမျိုးမျိုး န့ၢ်ဧါ တန့ၢ်ဘၣ် နသုဆိကမိၣ်လၢ နသုဆိကမိၣ်လၢအဝဲစကဲမူန့ၣ် တၢ်ဖံးတၢ်မၤလၢယမၤတခါအံၤန့ၣ် ယဆိကမိၣ်တမ့ၢ်ဘၣ်. ယကြၢးမၤ ယတကြၢးမၤ, တုၤလၢယမၤလံဘျီဒ်န့ၣ် ပှၤဒ့ၣ်ယိယၤ ယဒ့ၣ်လဲၤလၢမဲာ်ညါခီ ယတဲသု, တၢ်လၢယၤတၢ်အိၣ်မူယဲန့ၣ် လၢကစၢ်စိမဲ ဆိုပြီးတော့ မထင်နဲ့, ဝဲန့ၣ် သုတၢ်ဂုာ်ကျဲးစၢးန့ၣ် တအီၣ်မံၤဘၣ်. သုတၢ်ဂုာ်ကျဲးစၢးဝဲန့ၣ် တအီၣ်မံၤဘၣ်. ဘၣ်မနုၤအဃိသတးလဲၣ်, တၢ်လၢပှၤကညီတဂၤ နသုကမၤလီၤဃံၤအီၤ နသုကမၤဟးဂီၤအီၤန့ၣ် သုကဘၣ်ဃုထံၣ်အတၢ်ဂံၢ်စံးဘၣ်စၢ်မိၢ်မိၢ်နီၢ်နီၢ်. အတၢ်ဂံၢ်စံးဘၣ်စၢ်လၢနသုဟံးန့ၢ်တခါန့ၣ် မ့တမ့ၢ်ဘၣ်ဖုးလၢအတၢ်ဂံၢ်စံးဘၣ်စၢ်နီၢ်နီၢ်ကီၢ်ကီၢ်ဘၣ်န့ၣ် ယတဲသု ကဲထီၣ်တၢ်ကလီကလီ, တၢ်ဆၢကတီၢ်လၢသုမၤန့ၣ် ကဲထီၣ်ကလီကလီလီၤ. ရှင်းယၤန့ၣ် ကီၢ်တီနာ်က့ မၤထီၣ်အ Facebook profile လၢယဂီၤ, လဲၤဟံးန့ၢ်ဝဲဃဲသဲမုၣ်တဂၤန့ၣ် ဖဲလဲၣ်သ့ၣ်ဘၣ် ထီထီၣ်ဝဲဒၣ်အခိၣ်သၣ်ဃံလၢယၤ, မၤခီ ဖဲသုကမၤ, ပှၤကညီလၢသ့ၣ်ညါစကဲမူ, ပှၤကညီလၢအိၣ်ဘှါလၢစကဲမူ, ပှၤကညီလၢသ့ၣ်ညါယတၢ်အိၣ်သးခဲလၢာ်န့ၣ် ယကဲပှၤပိာ်မုၣ်ဒ်လဲၣ်တကလုာ်လဲၣ်န့ၣ် ပှၤသ့ၣ်ညါကိးဂၤဒဲးလီၤ. ပှၤကညီလၢကရူၢ်ပူၤတနီၤနီၤနာ်က့န့ၣ် ဆှၢယတၢ်ဂီၤဘၣ်အၢဘၣ်သီလၢကၠီကရဲစိ, လၢယဟး ကၠီကရဲစိ သုးခိၣ်အဲၣ်ခွံ သုးခိၣ်ကျၢၢ်နဒါ မျိုးမျိုး, တၢ်ယဲန့ၣ် disrespectful. ပှၤကညီလၢအတၢ်ပာ်ကဲမ့ၢ်အိၣ်န့ၣ် တအိၣ်မူဒ်န့ၣ်ဘၣ်. ပှၤကညီလၢအတၢ်ပာ်ကဲအိၣ်န့ၣ် တအိၣ်မူဒ်န့ၣ်ဘၣ်. ဝဲဒၣ်ပတၢ်အိၣ်မူပူၤ ပတပာ်လီၤဘၣ်တၢ်ဂီၤယဲန့ၣ်နီတဘျီ, ပဘၣ် ပအဲၣ်ဒိးတၢ်ဂီၤယဲန့ၣ်တသ့ဘၣ် မတၤကတဲလဲၣ်. အဘျုးတအိၣ်ဘၣ် မၤလၢာ်ဂီၤတၢ်ဆၢကတီၢ်တကဲဘၣ်. လဲၤကွၢ်ကီၢ်တီ profile န့ၣ် အိၣ်လၢယဂီၤ အဝဲဒၣ် သုလဲၤကွၢ်စၢ်ကွၢ်ပာ်လၢဃဲသဲမုၣ်တဘ့ၣ်န့ၣ် ပထီလၢယခိၣ်သၣ်ဃံ, မၤခီကီၢ်တီနီၤ. နမ့ၢ်အီၣ် နမၤစကဲမူယဲန့ၣ် နဆိကမိၣ်နမ့ၢ်အီၣ်မံၤန့ၣ်ဧါ, စကဲမူခ့ပၠးနၤလၢက့ဒံး, ဘၣ်သ့ၣ်သ့ၣ်န့ၣ် ကလုၢ်အီၣ်ပၠးနၤဒံး, ကဟ့ၣ်ပၠးနၤလၢတၢ်မၤစၢၤလၢဟဲတခဲတၢ်မၤစၢၤဒံး. ဂုာ်ကျဲးစၢး, ဂုာ်ကျဲးစၢးခီဖျိလၢ KTLA န့ၣ် အိၣ်စကဲမူတဂၤလီၤ. ပှၤဟဲဃုတဲအါယသးစကဲမူနီတဂၤဘၣ်. စကဲမူမ့ၢ်လီၤမၢ်န့ၣ် KTLA န့ၣ် အဝဲဆိကမိၣ်တဂ့ၤ. စကဲမူမ့ၢ်လီၤမၢ်န့ၣ် သုကဘၣ်ဟဲမၤသံအီၤမးလီၤကလီၤမး. လၢစကဲမူန့ၣ်အသံလံမး, သုလဲၤခူၣ်လီၤလံ ဂဲၤဆၢထၢၣ်တဲအါလၢသုန့ၣ် သုဘၣ်သူၣ်သးကိလၢတၢ်တခါန့ၣ်, တဲဒီနံၤတဲဒီနၤလီၤဝဲ, မၤတၢ်တၢ်မၤတဝဲ, ဆ့ၣ်နီၤတဲဒီနံၤ ကွၢ်မ့ၢ်တကဲဘၣ် ဟးထီၣ်ဝံၤဟဲက့ၤဝၢ်လီၤကဒါ, ဟးထီၣ်ဝံၤဟဲက့ၤဝၢ်လီၤကဒါ ဒီပုၢ်ဝဲၢ်သ့ၣ်, ဘၣ်လဲၣ် တၢ်တဲဒီးတလိၣ်ပှ့ၤတဲမး အဃိန့ၣ် ဂုာ်ကျဲးစၢး စကဲမူကလီၤပှီၢ်ဆံးလဲၣ်. ဘၣ်ဆၣ်သနာ်က့ဒုး တၢ်တဲလၢအဘျုးအဖှိၣ်မ့ၢ်တအိၣ်ဘၣ်, ဒီးပထဲတဲဒၣ်ကိးဟါဒဲးဘၣ်မးနီၤ, အဘျုးတအိၣ်ဘၣ်ဒံးဧါ, ပကတဲလၢ တၢ်ဂ့ၢ်တၢ်ကျိၤမ့ၢ်အိၣ်မး. အဃိန့ၣ် ဒီပုၢ်ဝဲၢ်သ့ၣ်, သးဆံးတဂ့ၤ, သးဆံးတဂ့ၤ, တၢ်လၢတၢ်ဖံးတၢ်မၤလၢပမၤန့ၣ် မုၣ်ကီၤလံၢ်တၢ်လၢပစီခဲဘၣ်ပှၤ, တမ့ၢ်ထဲလၢတီၤလၤယ့ၢ်ဘၣ်, နမၤတၢ်ဘူၣ်တၢ်ဘါနာ်က့ တၢ်လၢပစီဘၣ်နၤတပှၢ်လီၤ. အဃိသတးန့ၣ် အဝဲဒၣ် တၢ်ဖျဲးစံမူနာ်က့ခဲလီၤ. အဝဲ ပကတဲလဲၣ်, တမံၤဂ့ၤတမံၤဂ့ၤ ပာ်လၢသုခိၣ်နူာ်ကိးပူၤတဂ့ၤ. ဘၣ်ဃးဒီး KTLA န့ၣ် ဘၣ်သးမၤလီၤပှီၢ်ဝဲ, အဃိသတးန့ၣ် လီၤပှီၢ်တန့ၢ်ဘၣ်. ကဲဒီးသုးခိၣ်ကျၢၢ်နဒါတဲသုအသိးန့ၣ် တၢ်ကရၢကရိတခါန့ၣ် နသုးမုၢ်သံၣ်ဘိမ့ၢ်အါထီၣ်ကိးနံၤဒဲးန့ၣ် နကလဲၤလီၤပှီၢ်ဖဲလဲၣ်. တၢ် မ့ၢ်လီၤသုးမုၢ်သံၣ်ဘိလၢ ဟဲဘၣ် ဟဲ ဟဲအါထီၣ်ဒီးတဒူၣ်နာ်က့ သုးမုၢ်သံၣ်ဘိတမ့ၢ်လၢ ပဟးဃုထၢန့ၢ်လၢသဝီပူၤ ပဟးထၢဆူၣ်ထၢကၠီၤဘၣ်. အကစၢ်ဒၣ်ဝဲထံၣ်တၢ်မ့ၢ်တၢ်တီဒီးဟဲဝဲလီၤ သူၣ်အိၣ်သးအိၣ်ဟဲမၤသကိးတၢ်လီၤ. အဃိန့ၣ် ပကွၢ်ကဒါကယီကယီန့ၣ် ပှၤအဲၣ်ဒိးမၤလီၤပှီၢ်, ကွၢ်ကဒါဖဲသုးခိၣ်အဲၣ်စ့ဝါအတၢ် အဝဲဒၣ်အတၢ်ဘၣ်ကွၢ်ဆၢၣ်မဲာ်ဆၢကတီၢ်ခဲခဲအံၤန့ၣ်, အဃိန့ၣ် တမံၤဂ့ၤတမံၤဂ့ၤ ဒုးတၢ်ဒုးဂ့ၤလီၤ သုးခိၣ်အဲၣ်စ့ဝါန့ၣ်, အဝဲဒၣ် သုးခိၣ်အဲၣ်စ့ဝါန့ၣ် ဒုးတၢ်ဒုးဂ့ၤလီၤ. ဘၣ်ဆၣ်သနာ်က့ဒီး လၢပတၢ်ဖံးတၢ်မၤအဖီခိၣ်န့ၣ် ပပှၤကလုာ်ပဘၣ်လိာ်သးပ့ၤနီၣ်တဂ့ၤ ပပှၤကလုာ်အမံၤန့ၣ် ထဲန့ၣ်လီၤ ယဲယအဲၣ်ဒိးတဲအီၤ. အဃိန့ၣ် ဒီပုၢ်ဝဲၢ်သ့ၣ်နီၤ, အံၤတဲတဘျဲဒံးဘၣ်, ကပတုာ်ဆိ ဟဲတဲခဲမဟါကတပျၢ်ဒီးသ့ၣ်ဝံၤလီၤဝဲဒၣ်, တဲဒီနံၤ ဘၣ်လဲၣ် တၢ်တဲတလိၣ်ပှ့ၤ, ဝဲပတဲ တဲဒီနံၤ တဲဒီနၤ တဲတုၤလၢဝဲဒၣ်ယၤ ဘၣ်လဲၣ်. Hello, hello. မ့ၢ်ယၤ, share နီၤ, share နီၤ, စကဲမူ မ့ၢ် live န့ၣ် share, ဘၣ်ဆၣ်သနာ်က့ ပှၤကညီတနီၤ share တဘူၣ်ဘၣ်မး, ပှၤကညီတနီၤ အဝဲသ့ၣ်မ့ၢ် share တၢ်ဂီၤန့ၣ် ပှၤလဲၤအ့န့အဝဲသ့ၣ်အိၣ်မးလၢ share တဘူၣ်ဘၣ် စကဲမူတၢ်ဂီၤ အဝဲဒၣ် သုးခိၣ်ဖိလ့ဧါ မတၤဒ်လဲၣ် ပှၤ ပဝဲဒၣ်ပမံၤပသၣ်ဒုး လၢသုးက့လွံၢ်ဒုး ပှၤတအဲၣ်လၢပှၤ share ဘၣ် ပှၤမ့ၢ် share ဒုး ဘၣ်တၢ်ကမၣ်လီၤ. အဃိန့ၣ် ဒီပုၢ်ဝဲၢ်သ့ၣ် တမံၤဂ့ၤတမံၤဂ့ၤ ပကမၤလၢအဂ့ၤကတၢၢ် သူၣ်ဆံးသးဆံးနီတဂၤဒံးဘၣ် ဆၢလၢတၢ်မ့ၢ်တၢ်တီန့ၣ် တၢ်လၢပစီဘၣ်အီၤ တၢ်တခါန့ၣ်န့ၣ် သုဘၣ်သ့ၣ်ညါဝဲ မ့ၢ်တဲအီၣ်တဲသီ KTLA တမံၤတမံၤနာ်က့န့ၣ် သုဘၣ်သ့ၣ်ညါတမံၤ, တၢ်ကစီၣ်လၢမ့ၢ်ထဲလၢ KTLA တၢ်ကစီၣ်သန့လၢမ့ၢ်ထဲလၢ စကဲမူဘၣ်န့ၣ် တမ့ၢ်အတီနီတခါဘၣ်. စကဲမူန့ၣ် ဟဲတဲတၢ်မ့ၢ်တၢ်တီလဲၣ်လဲၣ်လီၤ. တၢ်လံၣ်တၢ်လီတပၣ်ဘၣ်. ဒီးတၢ်မ့ၢ်တၢ်တီလၢစကဲမူတဲနာ်က့န့ၣ် တၢ်တဲလၢစကဲမူဃုသ့ၣ်ညါဝံၤမးလီၤ. အဃိန့ၣ် နီၢ်တၢ်မ့ၢ်တၢ်တီသုကိးလၢနီၢ်တၢ်မ့ၢ်တၢ်တီန့ၢ်လံမး. အဃိန့ၣ် ဒီပုၢ်ဝဲၢ်သ့ၣ်လၢတဟါညါအံၤန့ၣ် ပှဲၤအံၤလီၤနီၤ, တၢ်ဘျုးနီၤ, ယွၤဆိၣ်ဂ့ၤသုကိးဂၤဒဲးနီၤ, ပူၤဒုၣ်ပူၤဒါ, ဃုာ်ဒီးယပှၤကလုာ်အိၣ်လၢထံလီၢ်ကီၢ်ပူၤ အိၣ်လၢထံချၢကီၢ်ချၢ, မ်အိၣ်ဆူၣ်အိၣ်ချ့, ဒ်သိးဒီးပမၤသကိးတၢ်လၢခါဆူညါ ဒ်သိးပကမၤန့ၢ်က့ၤပပှၤကလုာ်တၢ်သဘျ့, ဒီးပပှၤကလုာ် ဘၣ်ဖှီၣ်ဘၣ်နးသ့ၣ်တဖၣ်ကပူၤဖျဲးလၢကုၢ်အလီၢ်န့ၣ်, အဝဲ မူဒါအိၣ်လၢပစုပူၤလီၤနီၤ, မူဒါအိၣ်လၢပစုပူၤတဂၤစုာ်စုာ်လီၤ. အဃိန့ၣ် မၤလၢအဂ့ၤကတၢၢ် ပကမၤလၢအဂ့ၤကတၢၢ် ယွၤဆိၣ်ဂ့ၤသုကိးဂၤဒဲးလၢတနၤဟါညါအံၤနီၤ.